ဒီပုၢ်ဒီဝဲၢ် မိၢ်ပၢ်သရၣ်သမါ လၢတၢ်အဲၣ်ခဲလၢာ်သ့ၣ်သုနီၤ, ယအဲၣ်ဒိးဆၢဂ့ၤဆၢဝါဘၣ်ဆိယပှၤကလုာ်ကညီဖိတကလုာ်အံၤနီၤ, ယဆၢကီးလၢကအိၣ်ဃူအိၣ်ဖိး ကမ့ၢ်မ့ၢ်သးဖှံ ကမ့ၢ်မ့ၢ်ဃူလၢာ်, ဒီးကဃူလိာ်ဖိးလိာ်သး ဒီးကလဲၤထီၣ်လဲၤထီ, ဒီးကသ့ၣ်ညါကီးအတၢ်ဖံးတၢ်မၤအကျိၤအကျဲ ဒီးကသ့ၣ်ညါကီး အကလုာ်တၢ်ခွဲးတၢ်ယာ် အကစၢ်တၢ်ခွဲးတၢ်ယာ်န့ၣ် မ့ၢ်ယတၢ်ဆၢမုၢ်လၢ်, ဒီးယတၢ်ဆၢဂ့ၤဆၢဝါဘၣ်ယပှၤကလုာ်ကညီဖိန့ၣ်လီၤ. တနံၤညါအံၤန့ၣ် ယက့ၤကွၢ်လၢပသုးခိၣ်သးမံညီဖိပာ်လီၤလၢ Facebook လၢအဒ်မ့ၢ် သုးခိၣ်ဧါ မ့တမ့ၢ်သုးဖိဧါ ဒီးပတသ့ၣ်ညါလီၤတံၢ်ဘၣ်တဂၤ, အပာ်ဖျါထီၣ်လၢ အသကိးသ့ၣ်တဖၣ် အမိၢ်ပၢ်လၢညါလဲၤသကိးမၤသကိးဒုးသကိးယၤသကိးသး အဒုၣ်အဒါမ့ၢ်ဝဲဒၣ်စ့ၢ်ကီးစံးမၤအလၣ်, ဒီးလၢခံကတၢၢ်ဒီးအဝဲထီၣ်ဒုၣ်ထီဒါက့ၤ အဝဲသ့ၣ် ကညီဖိကဒဲကဒဲထီၣ်ဒုၣ်ထီဒါလိာ်က့ၤသး ဘူးကတၢၢ်ဒ်သိးအဝဲ KTLA အဝဲပာ်ဖျါလၢ မ့ၢ်ကယပာ်ဖျါလၢ Facebook ယတဲပိာ်ထွဲခံတစဲး, အဃိသတးယအဲၣ်ဒိးတဲဘၣ်က့ၤဒီပုၢ်ဒီဝဲၢ် ယပှၤကလုာ်လၢတၢ်အဲၣ်ခဲလၢာ်သ့ၣ်သု, ယအဲၣ်ဒိးတဲဘၣ်သုနီၤ, ထီဘိတၢ်လၢယၤန့ၣ် ယမ့ၢ်တဲတၢ်ယဟံၣ်ဒိၣ်တဲာ် ယပှၤကလုာ်ကညီဖိလၢလုၢ်ဖိထါဖိ, ထါတဖျၢၣ်န့ၣ် ယကဲဒီးအိၣ်အဘျီလၢဆံလၢကယၤ, ပမ့ၢ်သးမၤန့ၢ်ဝဲဒီးပမၤဝဲန့ၣ်လီၤ. တၢ်လၢယအဲၣ်ဒိးတဲန့ၣ် လၢမုၢ်မဆါတနံၤအံၤ ပပှၤကလုာ်အတၢ်ဖံးတၢ်မၤအံၤန့ၣ် ပှၤသးပှၢ်တဲကၠီသရံးအိၣ်ဝးကၠီယီၤဒ့, မၤလီၤတဲာ်ကၠီသရံးတဂ့ၤ. အဃိသတးန့ၣ် တၢ်လၢနသရူးနသရံးန့ၣ် နအိၣ်မူလၢဟီၣ်ခိၣ်ချၢန့ၣ် နသရူးနသရံးန့ၣ်မ့ၢ်တၢ်လၢအရ့ဒိၣ်, အဃိန့ၣ် တၢ်လၢကၠီသရံးအိၣ်ဝးကၠီယီၤဒ့ မၤလီၤတဲာ်ကၠီသရံးတဂ့ၤ. အဃိသတးန့ၣ်ဒီး ပှၤသးပှၢ်တဲ ရ့ၣ်သုအိၣ်သုတမၤယၤ, ရ့ၣ်သုအိၣ်ကူလဲၣ်မၤကၤ, ရ့ၣ်သုအိၣ်သုတမၤဖီ, ရ့ၣ်သုအိၣ်မၤထီၣ်မၤထီ. အဃိသတးန့ၣ်ဒီး ယထံၣ်ဘၣ်လၢယဒီပုၢ်ဝဲၢ်တဂၤ မ့တမ့ၢ်သုးခိၣ်အပာ်ဖျါထီၣ်ဝဲဒၣ်လၢ နမ့ၢ်ဘူၣ်ယၤန့ၣ် ယကဘူၣ်နၤလီၤ. ဒီးပာ်ဖျါထီၣ်ဝဲဒၣ်ဒီဖိတဘ့ၣ် အဃိသတး ယအဲၣ်ဒိးတဲဘၣ်ယဒီပုၢ်ဒီဝဲၢ်ဒ်လီၤ. ယအဲၣ်ဒိးတဲအီၤကလဲၣ်န့ၣ်, တၢ်လၢ နတၢ်သ့တၢ်ဘၣ်နမွေးရာပါ ပယီၤတကတဲမွေးရာပါ တၢ်လၢနအိၣ်ဖျဲၣ်နံၤ နဟဲပာ်ဃုာ်နံၤ ဒ်မ့ၢ်တၢ်ဘူၣ်တၢ်လၢ်သ့ၣ်တဖၣ်လၢအမ့ၢ်အိၣ်ဒီးနၤနာ်က့န့ၣ်ဒီး တဘၣ် တဘၣ်သူလၢာ်အီၤ ဒီးတဘၣ်လူလီၤလၢာ်အီၤလၢပှၤမဲာ်ညါတဂ့ၤ, လူလီၤလၢာ်အီၤလၢပှၤမဲာ်ညါတဂ့ၤ. အဃိသတးန့ၣ် နမ့ၢ်လူလီၤလၢာ်နတၢ်မုာ်တၢ်လၢ် နတၢ်သ့တၢ်ဘၣ်လၢပှၤမဲာ်ညါန့ၣ် အဒ်သိး နဟ့ၣ်လီၤနသးလၢနဒုၣ်ဒါစုပူၤလီၤ. အဃိသတးန့ၣ် နတၢ်သ့တၢ်ဘၣ် နတၢ်ဘူၣ်တၢ်လၢ်သ့ၣ်တဖၣ်န့ၣ် သူအီၤလၢကကဲဘျုးလၢနကစၢ်အဂီၢ်မ့ၢ်ဂ့ၤ, လၢနပှၤဟံၣ်ဖိဃီဖိအဂီၢ်မ့ၢ်ဂ့ၤ, လၢနပှၤကလုာ်အဂီၢ်မ့ၢ်ဂ့ၤ, တၢ်ဘူၣ်တၢ်လၢ်လၢအိၣ်ဒီးနၤမ့ၢ်ဂ့ၤ, နသရူးနသရံးနစိကမီၤလၢအိၣ်ဒီးနၤမ့ၢ်ဂ့ၤန့ၣ်, လၢနအိၣ်ဖျဲၣ်လီၤန့ၣ် တၢ်မ့ၢ်ဟ့ၣ်စိဟ့ၣ်ကမီၤပာ်ဃုာ်လံနၤလံဒီး နဘၣ်သးခု, ဒီးနကဘၣ်အိၣ်မူဒီးသူအီၤလၢကဲဘျုးလၢနဟံၣ်ဖိဃီဖိအဂီၢ်လၢနပှၤကလုာ်အဂီၢ် ဒီးတုၤလၢနမ့ၢ်ပာ်ဖျါထီၣ်အီၤလၢာ်ဘျီန့ၣ် တလီၤဆီနဟ့ၣ်လီၤသးလၢဒုၣ်ဒါစုပူၤဒ်သိး ထါဖိတဲမုၢ်ကၢၢ်လီၤ, ရ့ၣ်သံအိၣ်န့ၣ်သုတမၤယၤ, ရ့ၣ်သံအိၣ်ကူလဲၣ်မၤကၤ, ရ့ၣ်သံအိၣ်သုတမၤဖီ, ရ့ၣ်သံအိၣ်လဲၤထီၣ်လဲၤထီ, သူအီၤလၢနတၢ်လဲၤထီၣ်လဲၤထီအဂီၢ်လၢကကဲဘျုးလၢပှၤကလုာ်အဂီၢ်, လၢပှၤအါဂၤအဂီၢ်, တဘၣ်, နတၢ်စိတၢ်ကမီၤမ့ၢ်အိၣ်ဒီးနၤ နပာ်လီၤဝဲတဘျီဃီဘျီန့ၣ် တလီၤဆီဒီးနဟ့ၣ်လီၤသးလၢဒုၣ်ဒါစုပူၤဘၣ်, အဝဲန့ၣ်တပတီၢ် အဃိသတး ခံတီၤပတီၢ်န့ၣ် ပှၤသးပှၢ်တဲဒၣ်, တၢ်ယၤတဂ့ၤသ့ၣ်ဒိၣ်ဘျၢ, နီၣ်ရဲၣ်ပျိက့အီၤနချၢ, တၢ်ယၤတဂ့ၤအီၤကလံၤ, နလၢ်လီၤပှဲၤနခီၣ်ထံး. အဃိသတးန့ၣ် တၢ်ဘျ့တလံၤညၣ်လၢထံ, ဆှၢအံၤတဘျုးအမဲာ်ခံ, တၢ်ဆါမီၤလၢယူၢ်ဃုထံ, မ့ၢ်တဘၣ်ထုကဘၣ်ဒံး. အဃိသတးန့ၣ် ပှၤကညီတဂၤန့ၣ် ပကဘၣ်ဆိကမိၣ်လီၤပတၢ်အိၣ်မူလီၤတံၢ်လီၤဆဲး, ပှၤလၢအမၤနၤမ့ၢ်ဂ့ၤ, ပှၤလၢအကူၣ်အဲၣ်ကူၣ်သီနၤမ့ၢ်ဂ့ၤန့ၣ်, ဒ်နကိးထီၣ်ကစၢ်ယွၤတဂၤအသိးန့ၣ်, ပှၤကိးဂၤဒဲးအိၣ်ဒီးတၢ်စူၢ်တၢ်နာ်ဝဲဒၣ်ဝဲတဂၤစုာ်စုာ်နီၤ. နာ်က့န့ၣ်ဒီး နမ့ၢ်ကိးထီၣ်ကစၢ်ယွၤ နမ့ၢ်သ့ၣ်ညါလၢနဆၢထၢၣ်လၢနပှၤကလုာ်အဂီၢ် တၢ်မ့ၢ်တၢ်တီန့ၣ်, တၢ်မ့ၢ်တၢ်တီထံၣ်တၢ်လၢနဂီၢ်လီၤ. တလိၣ်နပာ်ဖျါထီၣ်ဘၣ်, တလိၣ်နဟ့ၣ် နလူလီၤလၢာ်တၢ်လၢအအိၣ်ခူသူၣ်လၢနထၢၣ်ပူၤသ့ၣ်တဖၣ်ဘၣ်. အဃိပှၤသးပှၢ်တဲပှၤလၢအပူၤကွံာ်ဒ် ဖိခွါဧၢ, မ့တမ့ၢ်ဖိမုၣ်ဧၢ, ပိာ်မုၣ်န့ၣ် တဲဒၣ် တချုးတဲကဲသတၢ်ဒိတၢ်တဲာ်တထံၣ်ဖိ, အဝဲတၢတထံၣ် တဲဒၣ်ပိာ်ခွါလၢပှၤဟံၣ်န့ၣ်, မ့မ့ၢ်ပိာ်ခွါလၢဟးန့ၢ်တၢ်ကူၣ်န့ၣ် အဝဲထီၣ်လၢပှၤဒၢးန့ၣ်, ကွၢ်ထီၣ်တၢ်လၢကျိခံ, ကွၢ်တၢ်လၢတၢ်ခီၣ်ထံး, အီ ပှၤဒၢးဖျၢၣ်အံၤ ပာ်ထီၣ်ဆှီ ပာ်ထီၣ်ဆှါ, ပာ်ထီၣ်ဂံၢ်ပာ်ထီၣ်ပျီ ထံဃ့ၢ်ထံကု, လၢကွၢ်လၢတၢ်ခီၣ်ထံးအိၣ်ဒီးကုပီၢ်ကုသူဒီးဃ့ၢ်ဖိကုဖိအီၤ, ပိာ်ခွါလၢဟးလၢပှၤဒၢးဟးလၢတၢ်ကူၣ်သ့န့ၣ် တဲဒၣ်, အမ့ၢ်တလၢပှၤဒၢးန့ၣ် မၤန့ၢ်တၢ်လၢအသးကံၢ်ပူၤ, ပိာ်မုၣ်လၢ လီၤတံၢ်န့ၣ် ဟးလၢပှၤဟံၣ်န့ၣ် ကွၢ်ဖးကပူၤ, ကွၢ်ဖးကပူၤ ပှၤသးပှၢ်တိၢ်ဒိဝဲဒၣ်. အဃိသတးအီၤ လဲၤပှၤဒၢးတဖျၢၣ် ပှၤပိာ်မုၣ်န့ၣ်ဟးန့ၣ် ကွၢ်အီၤပှၤတဂၤအိၣ်လၢဒၢး လူလီၤဃာ်ဖးပူၤ ကတဲာ်ကတီၤ ဒၢးပူၤခွဲးဒၢးခိၣ်လီၢ်ပူၤ, အဃိသတးန့ၣ် အန့ၣ်ပှၤသးပှၢ်တဲဒၣ်လၢပိာ်မုၣ်လၢဟးန့ၢ်တၢ်ကူၣ်နီၤ, ပိာ်ခွါန့ၣ်ဟးလၢတၢ်ကူၣ်န့ၣ် ဟးကွၢ်လၢပှၤထံတၢ်ကးတၢ်ပှၤတၢ်သ့တၢ်ဘၣ်, ဒီးဟဲက့ၤပာ်န့ၢ်လၢသးမၤလိမန့ၢ်ဝဲ, အဃိသတးန့ၣ် ယအဲၣ်ဒိးတဲယဒီပုၢ်ဝဲၢ်သုးခိၣ်တဂၤအံၤ, ပှၤသးပှၢ်တဲဒၣ် ထံခုၣ်န့ၣ်ညၣ်ရိ, ထံကိၢ်န့ၣ်ညၣ်ပှၤနီၤ, ပှၤသးပှၢ်တဲခုၣ်ခုၣ်မ့ၢ်ထံအိၣ်တကွံ, လၢၤလၢၤမ့ၢ်ထံအိၣ်တကွံ, ပှၤလဲၤတဂၤပှၤအိၣ်ဘှံး, ပှၤလဲၤခံဂၤပှၤအိၣ်ဘှံး, တၢ်တအိၣ်ဘှံးမ့ၢ်ထွံၣ်မ့ၢ်ကသူသံအသးလၢထံ, ခုၣ်ခုၣ်မ့ၢ်ထံယွၤလၢလၢ, လၢၤလၢၤမ့ၢ်ထံယွၤလၢလၢ, တၢ်မ့ၢ်ကိၢ်န့ၣ်လီၤဆှီတဂ့ၤ, တၢ်မ့ၢ်စူၤလီၤဆှီတဂ့ၤ, ယွၤနဝဲမီမီတံၢ်တံၢ် ထိၣ်ဖိလံၣ်ဖိကစူၢ်က့ၤနီၤ, ပမ့မ့ၢ်ခိၣ်နၢ်လၢအဂ့ၤတဂၤန့ၣ် သုးမုၢ်သံၣ်ဘိလၢအဂ့ၤတဂၤန့ၣ် တလိၣ်လၢပဘၣ်ပာ်ဖျါလၢ ပတၢ်စိတၢ်ကမီၤတၢ်သ့တၢ်ဘၣ်လၢအအိၣ်ဒီးပှၤလၢ ပတၢ်အိၣ်မူပူၤဘၣ်. ပမၤအီၤဒ်လီၤဒ်လီၤ, တၢ်အကိၢ်မ့ၢ်ဂ့ၤ တၢ်ခုၣ်ဂ့ၤအိၣ်အီၤဒ်လီၤဒ်လီၤန့ၣ် အဆၢကတီၢ် ထံဖိကီၢ်ဖိမ့ၢ်တဲဖဲလဲၣ်တဲတဲ, ထံဖိကီၢ်ဖိမ့ၢ်ဆိၣ်ဖဲလဲၣ်ဆိၣ်ဆိၣ်, ထံဖိကီၢ်ဖိမ့ၢ်ဒုးဒွဲၣ်ဖဲလဲၣ်ဒုးဒွဲၣ်, မ့ၢ်ပျၢ်သူမဲာ်ဖဲလဲၣ်ပျၢ်သူန့ၣ်, နမ့ၢ်ယွၤအမီမီတံၢ်တံၢ် မုာ်မုာ်ခုၣ်ခုၣ်ဘၣ်လီၤဘၣ်စးန့ၣ် မုၢ်နံၤခံကတၢၢ်န့ၣ် ထံဖိကီၢ်ဖိကစူၢ်က့ၤဒၣ်နၤလီၤ. ဒီးနတၢ်သ့တၢ်ဘၣ်န့ၣ် ကဒုးနဲၣ်ဖျါထီၣ်တၢ်လၢအိၣ်လၢနပူၤလီၤ. ကဒုးနဲၣ်ဖျါထီၣ်နတၢ်ဂ့ၤတၢ်ဝါလီၤ. နတၢ်ဂ့ၤတၢ်ဝါမ့ၢ်အိၣ်န့ၣ် တလိၣ်မးလၢဒုးနဲၣ်ဖျါထီၣ်ဆိအီၤဘၣ်. ပှၤမ့ၢ်တဲဒ်လဲၣ်တဲဒ်လဲၣ်, မ့ၢ်မၤဒ်လဲၣ် ဒုးဒွဲၣ်ဒ်လဲၣ် ဆိၣ်ဒ်လဲၣ် ထုဒ်လဲၣ်နာ်က့န့ၣ် အိၣ်အီၤတ့လီၤလီၤနီၤ. အဃိသတးန့ၣ် အိၣ်တ့လီၤလီၤဖိ, ဒီးလၢခံကတၢၢ်န့ၣ်ဒီး ထံဖိကီၢ်ဖိကစူၢ်က့ၤဒၣ်နၤလီၤ. အဃိသတးန့ၣ် ပမ့ၢ်မၤလီၤဘၣ်ဖုးဒ်န့ၣ်န့ၣ် တလီၤဆီဒီး ပှၤသးပှၢ်မၤဝဲထးအီၣ်ထီၣ်တစူၤဘၣ်တဲဒၣ်, ဖီပာ်တဲသးတီၢ်ကျံၤသံ ညၣ်ပီၢ်ဘီတ့လီၤလီၤဒံး. ပမ့ၢ်မၤလီၤပတၢ်အိၣ်မူန့ၣ်န့ၣ် လီၤတစိၤပကဒုးန့ၢ်ထံကီၢ်လၢပစိၤ, လီၤခံစိၤ ယကမၤန့ၢ်ကီၢ်လၢယစိၤန့ၣ် တနံၤနံၤအလီၢ်လီၢ် ထံလီၤနံၤလံအလီၢ်လီၢ် ဒ်သိးလီၤပှၤသးပှၢ်တဲ ပီၣ်တဃၢၤအံၤပီၣ်ဆံၣ်ဆၢ, ပီၣ်တဃၢၤအံၤပီၣ်ဆံၣ်ဆၢ, ပီၣ်ခံဃၢၤအံၤပီၣ်ဆံၣ်ဆၢ, တနံၤနံၤသးကဆှီဂၢၢ်, ခံနံၤနံၤသးကဆှီဂၢၢ်, တနံၤအံၤတ့လီၤလီၤဧၢနီၤ. ပတဲန့ၣ် ပကမၤန့ၢ်မၤထံန့ၢ်မၤန့ၢ်ကီၢ်လၢပစိၤ လီၤတစိၤစိၤအလီၢ်လီၢ် လီၤခံစိၤအလီၢ်လီၢ်လီၤန့ၣ်ဒီး ပှၤသးပှၢ်တဲဒၣ် ထွံၣ်ဒီးထီၣ်ကံလိာ်အသး ဝံဝံကွၢ်အမဲာ်တဆှး, နီၢ်တခုစဲး ကၠီတခုစဲး ကၠီလၢယွဲၢ်ဒီးယွဲၢ်တအဲၣ်ဘၣ်နီၤ. အဃိသတးန့ၣ် ပတဘၣ်မၤကါအံၤတဂ့ၤ. ယအဲၣ်ဒိးတဲ ယသုးခိၣ်တဂၤလၢအပာ်ဖျါလီၤလၢ social media လၢဒီးဒီဖိတဘ့ၣ်န့ၣ် မၤကါအံၤတဂ့ၤနီၤ. နသရ့ၣ်အိၣ် ကၠီသရ့ၣ်အိၣ်ဝးကၠီယီၤဒ် မၤလီၤတဲာ်ကၠီသရ့ၣ်တဂ့ၤ. နသူနသရ့ၣ်လၢအအိၣ်န့ၣ် မၤဟးလီၤမၤဝဲတဂ့ၤနီၤ. ဒ်သိးပတဲန့ၣ် ရဲၣ်သံအိၣ်သုတမၤယၤ, ရဲၣ်သံအိၣ်ကူလဲၣ်မၤကၤ, နတၢ်သ့တၢ်ဘၣ်မ့ၢ်အိၣ်န့ၣ် မၤလၢကဲဘျုးလၢပှၤကလုာ်အဂီၢ်နီၤ. ပှၤဂုၤပှၤဂၤမ့ၢ်မၤမၤဒၣ်ဝဲနီၤ. ပှၤဂၤမ့ၢ်မၤဝဲဒၣ်ကၠိရိဒိန့ၣ် မၤပဝဲတဒူၣ်မိၢ်ဖိမး. ပှၤဂၤမ့ၢ်ဟုးပှၤသးက့ဒီးမၤ ပဝဲမၤဆၣ်အီၤမ့ၤဘၣ်စၢၤမးနီၤ. ပှၤဂၤမ့ၢ်ဘီၣ်လဲၣ်ဒီးသွံ ပဝဲမၤဆၣ်အီၤမ့ၤ, တဘၣ်အံးလီၤဝီၢ်လီၤနသးတဂ့ၤ. အံးလီၤနသးအထိၣ်တရူး အံးလီၤလၢကၠီအဂီၢ်ပူၤ, တဘၣ်အံးလီၤနသးတဂ့ၤ, ဒီးတဘၣ်ပျးထီၣ်နတၢ်သ့တၢ်ဘၣ်လၢအအိၣ်ဒီးနၤတဂ့ၤ. မုၢ်တနံၤန့ၣ် နတၢ်ဂ့ၤတၢ်ဝါမ့ၢ်အိၣ်လၢနပူၤန့ၣ် နမ့ၢ်ဆဲးလၢတၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီန့ၣ် ကအိၣ်ဒီးနၤလီၤ. တလိၣ်နဘၣ်တဲဆိ နဘၣ်ပျးထီၣ်ဆိအီၤဘၣ်. ယၤတဂၤယတၢ်ထံၣ်မးနီၤ. အဝဲန့ၣ် တၢ်တဲန့ၣ် ယတဲအဝဲန့ၣ် တၢ်တဲတဘီနီၤ. လၢခံတဘီန့ၣ် ယအဲၣ်ဒိးတဲဆါအံၤ, ယပှၤကလုာ်လၢတၢ်အဲၣ်အီၤသ့ၣ်သုဧၢနီၤ. တဘျီညါအံၤန့ၣ် တၢ်သီၣ်ဝံသရဲကလးအါမး, ဒီးတၢ်ဟဲအါမံၤ, တၢ်ဟဲလၢအမျိုးမျိုး, တၢ်ဟဲလၢကံစ့ၣ်, တၢ်ဟဲလၢကံထွဲ, တၢ်ဟဲ, ဟဲကံစ့ၣ်ဒီးရံးဒီးမီကဲကလီ, ဟဲကံထွဲဒီးရံးလီၤမီကဲကလီ, ပှၤသးပှၢ်လဲၣ် ဟဲလၢကံစ့ၣ်ဒီးရံးဒီးမီကဲ, ဟဲလၢကံထွဲဒီး ယုၢ်အီၣ်ဘုတၢ်ဟိအီၣ်ဘဲနီၤ, ကၠီကကူၣ်က့ၤနီၢ်ဒ်လဲၣ်. တၢ်ဆၢကတီၢ်ခဲအံၤန့ၣ် ကနၣ်မ့ၢ်ထံကွၢ်လၢ ကနၣ်လၢကနၣ်ကွၢ်လၢမဲာ်နီၤ. အဃိန့ၣ် ပှၤဖှီၣ်န့ၣ် တအိၣ်ဒီးအစၢၤဘၣ်, ပှၤကဲဒိၣ်န့ၣ် တအိၣ်ဒီးအသုးဘၣ်နီၤ. ပှၤကညီတဲ ဒိၣ်တၢ်လၢပှၤကညီတၢ်အိၣ်မူန့ၣ် ဒိၣ်တယံၤတဖှီၣ်တထွဲဘၣ်နီၤ. အဃိသတးန့ၣ်ဒီး ကွၢ်ထံက့ၤပတၢ်ဖံးတၢ်မၤ, တၢ်လၢပတၢ်အီၤတခါန့ၣ် ပကဘၣ်တၢ်ဒီးပဒုၣ်ပဒါ ပဒုၣ်ပဒါဒၣ်လဲာ် ပမ့ၢ်တၢ်န့ၣ် ပတဘၣ်ပာ်ဖျါဒၣ်လဲာ် social media ဘၣ်. ပမ့ၢ်ပာ်ဖျါပတၢ်သ့တၢ်ဘၣ်တၢ်ဘူၣ်တၢ်လၢ်လၢ social media ဒ်သိးလီၤ ပဟ့ၣ်လီၤကွံာ်ပသးလၢပဒုၣ်ဒါစုပူၤ, ပအိးထီၣ်ပကံၢ်လၢ် ပတချဲထီၣ်ပခီၣ်န့ၣ် လၢပဒုၣ်ပဒါကနုာ်လီၤမၤတၢ်အဂီၢ်လီၤ. မၤဒ်န့ၣ်တဂ့ၤမး ဒီပုၢ်ဒီဝဲၢ်ဧၢနီၤ. လၢတၢ်ကတိၤအါဖီခိၣ်န့ၣ် တၢ်ကမၤတၢ်စှၤဘၣ်နီၤ ပှၤသးပှၢ်တဲဒၣ်. အဃိန့ၣ် ပဘၣ်ကွၢ်ထံက့ၤ ပတၢ်ဖံးတၢ်မၤ ပတၢ်လုၢ် ပတၢ်သကဲးပဝးန့ၣ်နီၤ တၢ်လၢတၢ်စံးတၢ်ကတိၤန့ၣ် ဟဲကဲထီၣ်တၢ်သးဟ့သ့နီၤ. အဃိန့ၣ်ဒီး ပှၤတဂၤဂၤလၢမ့ၢ်မၤတဲာ်ဝဲတၢ်ဟ့ၣ်ကၣ်န့ၣ် လီၤဂာ်ဒ်အသူၣ်ထီၣ်ဝဲတၢ်မုာ်တၢ်ခုၣ်အကျဲလီၤနီၤ. မ့မ့ၢ်နတၢ်ယၤယတၢ်နၤန့ၣ် ကဲထီၣ်တမ့ၢ်တၢ်ညီဒီး နတၢ်တၢ်န့ၣ်တၢ်တၢ်နၤလီၤနီၤ. နဃိတဃာ်န့ၣ် ပှၤသးပှၢ်တဲဒၣ် နထံၣ်ဂံၢ်သီနအီသံးဘ့ၣ်န့ၣ် နတိဒၣ်ဘီလီၤ. တဘၣ်ဃိတဃာ်အီသံးဘ့ၣ်တဂ့ၤနီၤ. မ့တမ့ၢ်ဟီနသူၣ်ထီၣ်သကိးတၢ်အဲၣ်တၢ်ကွံဃုန့ၢ်က့ၤတၢ်အဆၢလၢအဘၣ်ဒီးမၤဃူမၤဖိးက့ၤနီၤ. ဒီးယဆိကမိၣ်လၢပတၢ်အိၣ်မူ တဘျီဘျီယလူၤကွၢ်တၢ်အီၣ်ကစၢ် ယမံမံမံဖုသူနီၤ ယလူၤကွၢ်, ယကွၢ်ကွၢ်ကွၢ်ဒီး ယကွၢ်ယပှၤကလုာ်ဆၢမ့ၢ်ဒ်လဲၣ် ယနၢ်တပၢၢ်ဘၣ်. နာ်က့ဒ်လဲၣ်ဒ်လဲၣ် တမ့ၢ်တၢ်အသီလၢပှၤကညီဖိအဂီၢ်ဘၣ်. ဆၢကတီၢ်ဒၣ်ဝဲလၢ တၢ်မၤသးခဲန့ၣ် ပဘၣ်သးမံထွဲအခံလၢ ဟဲလူၤပိာ်ထွဲဒီးအခံလၢတၢ်စံၣ်စိၤတဲစိၤအသကွီၢ်လီၤမး. တမ့ၢ်လၢနတၢ်ကမၣ်, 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 တမ့ၢ်လၢယတၢ်ကမၣ်ဘၣ်. တၢ်ခဲလၢာ်န့ၣ် တၢ်မၤသးဒီးပပှၤကလုာ်မုၢ်မဆါတနံၤန့ၣ် ပမ့ၢ်ဃိထံက့ၤအီၤလီၤတံၢ်လီၤဆဲးန့ၣ် ပပာ်ကမၣ်လိာ်သးလီၤတအိၣ်နီတပၤဘၣ်. ပတၢ်မၤသးခဲန့ၣ် လဲၤတၢ်လၢတၢ်စံၣ်စိၤတဲစိၤအသကွီၢ်လီၤ. အဃိသတးန့ၣ် နာ်က့ထဲတမံၤန့ၣ် ပတဘၣ်ဟ့ၣ်သးခုပဒုၣ်ပဒါသးတဂ့ၤ. တၢ်လၢယအဲၣ်ဒိးတဲန့ၣ် တဘၣ်ဟ့ၣ်သးခုပဒုၣ်ပဒါသးတဂ့ၤ. နာ်က့တၢ်မၤသးမုၢ်မဆါတနံၤလၢတၢ်သီၣ်တၢ်သဲလၢ social media ကလံၤကလဲာ်သီၣ်ထီသီၣ်လီၤခဲန့ၣ် ပဘၣ်ဃိထံက့ၤတၢ်စံၣ်စိၤတဲစိၤ လဲၤတၢ်လၢတၢ်စံၣ်စိၤတဲစိၤအသကွီၢ်လီၤ. နာ်က့န့ၣ် ယအဲၣ်ဒိးတဲယမိၢ်ယပၢ်ယခိၣ်ယနၢ်လၢ တနီၤလၢ တၢ်မၤသးခဲလၢာ်လၢတၢ်ဂ့ၤအဂီၢ်, တၢ်မၤသးခဲလၢာ်လၢပကဘၣ်အိၣ်မူဒီသးအဂီၢ်လီၤ. တမ့ၢ်တၢ်ထူးထူးခြားခြားလီၤတူၢ်လီၤဆီလၢပှၤကညီဖိ ကဘၣ်အိၣ်မူလီၤဃံၤဝဲအဂီၢ်ဘၣ်. တၢ်မၤသးခဲလၢာ်န့ၣ် တၢ်ဟ့ၣ်ပှၤတၢ်ကူၣ်သ့, တၢ်ဟ့ၣ်ပှၤတၢ်သ့ၣ်ညါ, တၢ်ဟ့ၣ်ပှၤတၢ်သးဆးလၢ ပကဘၣ်နာ်လၢပနၢ်, ပဘၣ်ကွၢ်လၢပမဲာ်, ဒီးပဘၣ်ဆိကမိၣ်လၢသး, အဃိသတးန့ၣ်ဒီး ပဘၣ်ပဲာ်ဖးနီၤဖးအီၤ. အဃိသတးန့ၣ်ဒီး နၤမ့ၢ်ဂ့ၤ ယၤမ့ၢ်ဂ့ၤန့ၣ် ပဘၣ်ကွၢ်ထံက့ၤနီၤ. နာ်က့န့ၣ် တၢ်မၤခဲလၢာ်န့ၣ် ပဘၣ်သ့ၣ်ညါလၢသုတကဲထီၣ်တၢ်သးခုလၢဒုၣ်ဒါအဂီၢ်တဂ့ၤဒီး သုတကဲထီၣ်တၢ်ဟ့ၣ်ကူၣ်ဟ့ၣ်ဖးလၢဒုၣ်ဒါအဂီၢ်န့ၣ် မ့ၢ်ဝဲနးနးပှၤပှၤပမူပဒါကိးဂၤဒဲးလၢ ပကဘၣ်သ့ဒီသူၣ်ဒီသးပာ်သူၣ်ပာ်သးနီၤ. အဃိသတး မ့မ့ၢ်တဂၤဒီးပပျးထီၣ်သးခံဂၤ ပပျးထီၣ်သၢဂၤ ပပျးထီၣ်သးန့ၣ် တၢ်လီၤနံၤလီၤဖးလီၤ. အဃိသတးန့ၣ် ပှၤသးပှၢ်တဲထွံၣ်ဒီးထီၣ်ကံလိာ်သးဝံဝံကွၢ်မဲာ်တဆှးဘၣ်. န့ၣ်ဟီန့ၣ် ပတၢ်စုတၢ်ကဝဲၤ ခီန့ၣ်ဒီး တမ့ၢ်လၢတၢ်လီၤတိၢ်လီၤဆီတၢ်ထူးထူးဆါဆါအိၣ်ဘၣ်. နာ်က့တၢ်လၢအခီၣ်ထံးန့ၣ် ပဘၣ်သ့ၣ်ညါက့ၤတၢ်လၢပမၤဃါအခီၣ်ထံးနီၤ. အဃိသတးန့ၣ်ဒီး ကွၢ်ထံက့ၤဒီးသူၣ်ထီၣ်က့ၤသကိးက့ၤတၢ်အဲၣ်တၢ်ကွံ, မ့တမ့ၢ် နဘူၣ်ယၤယဘူၣ်နၤ, နသန့ၤယၤယသန့ၤနၤ, နထိယၤယထိနၤဟီန့ၣ် မ့ၢ်တၢ်လီၤနံၤလီၤဖးလီၤ. အဃိသတးလၢယအဲၣ်ဒိးတဲန့ၣ် ကညီဖိ ဆၢကတီၢ်ဘၣ်လံလၢစၢဖှိၣ်သွံၣ်လံ ဒ်သိးယဒဲးတဲဒီပုၢ်ဒီဝဲၢ်မုၢ်ကဂၤန့ၣ်လီၤ. ပှဲၤန့ၣ်ဘၣ်လံဝံသးစူၤလီၤ. အိၣ်တၢ်လိၣ်လၢသးတဂ့ၤ. မ့မ့ၢ်နပျးလီၤလိာ်သးလၢ media တနီၤကျါပျးလၢဃဲၣ်, တနီၤပျးလၢဒီ, တနီၤပျးလၢနီၣ်တီၤ, တဂၤမံၤဂၤမံၤလံၣ်ထီၣ်က့ၤဒီးတၢ်ပိာ်လိာ် လံၣ်ထီၣ်က့ၤဒီးတၢ်ပ့လၢလံၣ်ထီၣ်က့ၤကိးက့ၤဘျါက့ၤလီၤဒီး တဂၤဂၤဒီးကဘူၣ်တၢ် တဂၤဂၤဒီးကဘူၣ်တၢ်ဘျီန့ၣ်ဒီး နီၢ်န့ၣ်ဒီး နမ့ၢ်ဆိကမိၣ်ထံထံဒီး ပှၤသးပှၢ်တဲ ပတနၢၤမ့ၢ်သူတနၢၤမ့ၢ်ဂီၤ နၢၤလီၤမ့ၢ်ဝါကဖီလီၤလီၤ. အဃိသတးန့ၣ်ဒီး ကၠီကပျုၤနာ်က့ထီၣ်ဘးမူလီၤတရံးလၢဖီအီၣ်ကံၢ်ဆူဒီး ပှၤသးပှၢ်မၤလၢလုၢ်ထါလၢပျၢၤပျၢၤလံလီၤ. အဃိန့ၣ် တၢ်တၢ်ဆၢကတီၢ်ခဲတၢ်လၢပဒုၣ်ပဒါန့ၣ် အဝဲတၢ်တၢ်ဂုၤတၢ်ဂၤတကျၢၤပှၤ ကျၢၤပှၤနီၢ်သီပှဲၤတခါ အပူၤကွံာ်ယတဲတဘျီလံ တၢ်လၢ တၢ်လၢဖုထီၣ်ကလီၤ ပှၤကိးလၢဂုၢ်ဖးဒိၣ်န့ၣ်ပျၢၤန့ၣ် တၢ်လၢတၢ်ဟိတၢ်ဃီန့ၣ် ယတဲတဘျီဖးဘျီတၢ်ကတိၤသ့ၣ်တဖၣ်န့ၣ် တၢ်လၢတၢ်ဟိတၢ်ဃီန့ၣ် ထွံၣ်လူၤအီၤ ထွံၣ် တအီၣ်ဘၣ်ဝဲဘၣ် ကိးဒုဒဲးဘၣ် တဘျီခီန့ၣ် ထွံၣ်ဟဲက့ၤ အပျ့ၤလီၤစ့ၤ တၢ်ပျ့ၤထံလီၤကသါသံ အပျ့ၤလီၤစ့ၤငဲၢ်ငဲၢ်န့ၣ် တအီၣ်ဘၣ်တၢ်ဟိတၢ်ဃီဘၣ် ဂုၢ်အိၣ်လၢတပူၤလၢ်န့ၣ် ဆဲးလီၤအဲၣ်ဆဲးလီၤကွံလီၤသးန့ၣ် ပှၤလဲၤဝဲ မၤန့ၢ်လၢတၢ်ဟိ မၤန့ၢ်လၢတၢ်ဃီမးဒီး တဘၣ်လူၤတဘၣ်ဃုာ်ဝဲအလီၢ်တပျီဘၣ်. အဃိသတး တၢ်လၢသုးမီၤစိရိၤမၤတၢ်န့ၣ် အိၣ်ခိးကွၢ်တၢ်ဟုၣ်တၢ်ပ့လၢက့ၤလီၤ. ဒီး ဆ့ၣ်နီၤဘၣ်ဘၣ်န့ၣ် မၤလီၤအဲၣ်မၤလီၤကွံအသးသးဂဲၤတီၤန့ၣ် ယူၤတၢ်ဟိန့ၣ်ဒု ယူၤတၢ်ဃီန့ၣ်တဒုလီၤ. ပဝဲဟီန့ၣ် ပတ့ထီၣ်ပသ့ဃီလၢ social media ပလံၣ်ဒီးလၢကိးက့ဘျါက့ဒီးတၢ်ပ့လိာ်ဒီးတၢ်ပ့လ့လ့ န့ၣ်ဘျီန့ၣ်ဒီး ပသးပှၢ်တဲတနၢၤမ့ၢ်သူတနၢၤမ့ၢ်ဂီၤ နၢၤလီၤမ့ၢ်ဝါကဖီလီၤဒီး ပတဘၣ်မၤသကိးပတၢ်အိၣ်မူကန့ၣ်တဂ့ၤ မ့ၢ်လီၤနံၤလီၤဖးလီၤမဲာ်ဆှးလီၤဒုးဒွဲၣ်စံးအဲလီၤနီၤ. အဃိသတးန့ၣ် တၢ်ဂ့ၢ်တၢ်ဝါလၢအအိၣ်ဒီးပှၤန့ၣ် တၢ်လၢအအိၣ်ဒီးပှၤနာ်က့ တဘၣ်အံးလီၤလၢာ်ဝီၤလီၤလၢာ်ကီတဂ့ၤ. အဃိသတးန့ၣ်ဒီး ပမ့ၢ်ဂ့ၤတဂ့ၤကီလၢပှၤကလုာ်ဂီၢ် မ့ၢ်ဝါလၢဝါကီလၢပှၤကလုာ်ဂီၢ် မၤတခီတဒၣ် မၤတခီခီ အံးလီၤတခီခီ ဝီၤလီၤတခီ ပျးဒီးတခီ ပျးဃဲးနီၤ ပျးဒီနီၤ ပျးကီကျိဖုၣ်နီၤ ခးပျးကီဒီးကျိတနီၤ ပဖီၣ်ထီၣ်တၢ်စုကဝဲၤန့ၣ် ပမ့ၢ်သ့ၣ်ညါပတၢ်အၢၣ်လီၤလၢအခီၣ်ထံးန့ၣ် ပတၢ်အိၣ်မူန့ၣ် တကြၢးကဲထီၣ်သးကအံၤဘၣ်. တၢ်လၢကဲထီၣ်သးကအံၤန့ၣ်န့ၣ် လီၤဟီၣ်ကၢ်လီၤမဲာ်ဆှး ဒီးပဒုၣ်ပဒါအိၣ်လၢဟဲနံၤကမှံမှံကမှံမှံ အဃိသတးန့ၣ်ဒီး မ့ၢ်တၢ်ခါအံၤပမၤလၢပထံဖိကီၢ်ဖိကသးခုဟီ မ့ၢ်ပဒုၣ်ပဒါကသးခုဟီလဲၣ် ပနၢ်တပၢၢ်လၢၤဘၣ်တခါ မ့မ့ၢ်ယဲယၤတဂၤယကွၢ်လီၤဒ်ယတအဲၣ်ဒိးဟ့ၣ်ဂံၢ်ဘါဘၣ် ဒီးတမ့ၢ်ယကွၢ်ဒီး ယဆိကမိၣ်ဒိၣ်အီၤဘၣ် ဒီးတမ့ၢ်ကီလၢတဘၣ်ဆိကမိၣ်ဒိၣ်ယၤက့ၤဘၣ် ယတဆိကမိၣ်ဒိၣ်ဘၣ် တမ့ၢ်အီၤယထံၣ်ဆံးအီၤဘၣ် တၢ်ပှၤတဂၤဒီးတမ့ၢ်အီၤလၢယလုၢ်အီၣ်လုၢ်အီ ယဒုးကူဒုးသိးအီၤ ယတထံၣ်ဆံးအီၤဘၣ်. ယပာ်လုၢ်ပာ်ပှ့ၤအီၤလီၤ. နာ်က့ယပာ်လုၢ်ပာ်ပှ့ၤအသိးန့ၣ် ယအဲၣ်ဒိးလၢပာ်လုၢ်ပာ်ပှ့ၤအသးက့ၤမး ပှၤကညီတဂၤန့ၣ် အဂ့ၤတလၢာ်အၢတကၠီဘၣ်. အဃိသတးန့ၣ်ဒီး ပှၤသးပှၢ်တဲတၢ်နံၤဆံးအနၢ်အါတလံာ်ဒံးဆီမဲာ်ဖျါဒီး တၢ်ယံၤမူခိၣ်ကွၢ်ဖျါပခီၣ်ထံးခံဒံးမုၢ်နၤဒီး ထီဘိယတဲဆီန့ၣ်ကွၢ်လီၤကီၢ်ကျၢၢ်ခံဝၤတလံာ်စှီၤချုးဒံးအဃိသတးန့ၣ်ဒီး ပဝဲန့ၣ်ပတလၢတပှဲၤဘၣ်. အဃိသတးန့ၣ်ဒီး ပတအဲၣ်ဒိးလၢပပှၤကလုာ်န့ၣ် ဖီၣ်တၢ်စုကဝဲၤန့ၣ် ကဲဝဲကၠီညါလီၤသးလၢ social media ကန့ၣ်ဘၣ်. ပထံၣ်ဘၣ်လၢညါမ့ၢ် ပဒီပုၢ်ဝဲၢ် အကိးဝဲ သုးခိၣ်ကၠါဘိၣ်ဧါ ကိးလီၤသးလၢကၠါဘိၣ်ဧါ ပာ်ခးပသံကီးသးကျိတခါ ယထံၣ်ပာ်ပာ်လီၤဝဲ ဒီးပာ်ခးသးတနီၤကၠီညါလီၤသးလၢကျိ တနီၤကၠီညါလီၤသးလၢလံာ်ထီၣ်ကီကိးက့ပလါက့ တၢ်ပလံာ်ပိလိ မ့ၢ်ပဒံဟါ မ့ၢ်တၢ်မုၢ်နံၤသးမုၢ်နံၤသး လီၤပျၢ်လီၤကီအံးကွဲးယီကွဲး တၢ်န့ၣ်တၢ်တဝါမုာ်ဘၣ်. ပထံၣ်ဘၣ်လၢညါ တမ့ၢ်လၢပထံၣ်ဆံးပတဲအၢတဲသီတၢ်ဒ်တမ့ၢ် ပထံၣ်ဘၣ်လၢညါ ပဒီပုၢ်ဝဲၢ်ကၠီဒါဖိတဂၤ အပာ်ဖျါလီၤကီအတၢ်မဲတဘ့ၣ် တြီထီၣ်ကီဝဲခီၣ်ဃံဃဲးဃဲး တီၢ်လီၤကီခိၣ်သးဃံလၢပလါထးထးဒီး အတၢ်ဘၣ်ကူ အခိၣ်သးဃံဒီးသွံၣ်လီၤဂာ်ဒီး လၢခံဒီးကၠီဒါဖိလီၤမၢ်ဝံၤ အဃိပသးပှၢ်တဲတၢ်တနံၤဆံးတနၤအါ တလံာ်ဒံးဆီမဲာ်ဖျါ တၢ်ယၤတဂ့ၤသ့ၣ်ဒိၣ်ဘျၢ နီၣ်ရဲၣ်ပျိကဲအီၣ်နီၣ်ချၢ သ့ၣ်ဒိၣ်နတၢ်န့ၣ်ကလံၤ နလၢ်လီၤပှဲၤနခီၣ်ထံး အဟီနသရၣ်ပှဲၤနယီၢ်ဒ့ ကၠီသရၣ်ပှဲၤကၠီယီၢ်ဒ့ မၤလီၤတဲာ်ကၠီသရၣ်တဂ့ၤ. အဃိပတဘၣ်ဟးမၤလီၤဟီၣ်ကၢ်သး ပတဘၣ်အံးလီၤဝီၤလီၤ တီၣ်ထီၣ်ပသးလၢ media ကန့ၣ်ဘၣ်မး. အဃိတၢ်လၢနမၤမ့ၢ်သ့တခါဒီး နတၢ်စိတၢ်ကမီၤမ့ၢ်အိၣ်ဒီးနၤလၢနလိၣ်န့ၢ်ဖးန့ၢ်မှံယၤဘၣ်မ့ၢ်ဂ့ၤ, တၢ်တခါတခါမ့ၢ်ဂ့ၤ, နဘၣ်သူအီၤလၢကဲဘျုးလၢနပှၤကလုာ်အဂီၢ်, ဒီးကကဲထီၣ်တၢ်သးခုလၢ နထံဖိကီၢ်ဖိနပှၤဒီကလုာ်အဂီၢ်, သုတဘၣ်ဒုးကဲထီၣ်တၢ်သးခုလၢပဒုၣ်ပဒါအဂီၢ်တဂ့ၤ. အဃိန့ၣ်ဒီး တၢ်လၢပှၤအၢပှၤသီတဂၤန့ၣ် လံာ်စီဆှံတဲဝဲလံ ကွံာ်လီၤတၢ်မျၢ်ပလဲလၢထီအမဲာ်ညါတဂ့ၤ, တသ့ၣ်ညါဒီးကအံးဒီးကဖီဒီးကယီၤတံၢ်ဝဲလီၤ. အဃိန့ၣ် တၢ်သ့တၢ်ဘၣ်လၢတၢ်သ့တၢ်လၢ်လၢအအိၣ်ဒီးနၤလၢမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢနမ့ၢ်အိၣ်ဖျဲၣ်န့ၣ်မ့ၢ်ဂ့ၤ လၢမိၢ်ခိၣ်ပၢ်ယၢ်မ့ၢ်ဂ့ၤန့ၣ် တဘၣ်မ့ၢ်အိၣ်လၢနယီၢ်ဒ့န့ၣ် ဟ့ၣ်လီၤနဒုၣ်နဒါတဂ့ၤ, ဒီးမၤသးခုနဒုၣ်နဒါတဂ့ၤ. ပဝဲဒ်ပတမ့ၢ်လၢ ဒ်သိးတဲမ့ၢ် တမ့ၢ်လၢနပျးထီၣ်ဒီဖိတဘ့ၣ် ဃဲးဖိတဘ့ၣ်ဒီး ပထံၣ်ဒိၣ်နၤဒီးပသးခုတမ့ၢ်ဘၣ်. ပအဲၣ်ဒိးစံးလၢတဘၣ်မၤ နသရူးနသရံးလၢအိၣ်ဒီးနၤန့ၣ် ကွံာ်လီၤဝဲလၢကပံာ်ကျါတဂ့ၤ, ကွံာ်လီၤဝဲလၢတၢ်အံၣ်တၢ်ဆံးအကျါတဂ့ၤ. မ့တမ့ၢ်ခီန့ၣ် ပာ်လုၢ်ပာ်ပှ့ၤအီၤ, ဒီးယကကဲဘျုးလၢယပှၤကလုာ်အဂီၢ်ဒ်လဲၣ်န့ၣ် ပဘၣ်သူအီၤလၢကျဲလၢအဘၣ်တဘိ ဒီးတၢ်တဘံန့ၣ် ပသးပှၢ်တဲတၢ်ဘံန့ၣ်ခိၣ်ပၢၢ်က့ၤအီၤ, တၢ်ပၢၢ်န့ၣ်ဆဲးသၢက့ၤအီၤ, ဒီးပက့ၤကွၢ်ဒီး သုးက့လွံၢ်တၢ်ဂ့ၢ် ပှၤတနီၤနီၤဒီးထံၣ်ဝဲဒၣ်လၢ သုးခိၣ်အဲၣ်ခွံတဂၤ မ့ၢ်ပှၤအၢပှၤသီပှၤအၢသံလိာ်သံ, အမ့ၢ်ပှၤကညီတဂၤန့ၣ် အဂ့ၤတလၢာ်အၢကၠီဘၣ်. ပှၤကညီတဂၤန့ၣ် နမၤအီၤဒီးမၤနၤလီၤ, နသးကါအီၤဒီးသးကါနၤလီၤ. သုးခိၣ်အဲၣ်ခွံန့ၣ်တဲဒၣ်ဒီးယၤလၢညါတဘျီ ပှၤလၢပှၤကွၢ်တံၢ်ဃာ်အီၤလၢအမ့ၢ်လီၤဖျိးပှၤကမၤကန့ၣ်ကန့ၣ်န့ၣ် တုၤဒၣ်လဲာ်ပှၤတဲတၢ်သဘျ့မ့ၢ်န့ၢ်ဒၣ်လဲာ်န့ၣ် နၤန့ၣ်ယသးပနီၣ်နၤတသ့ဘၣ်, ယကဘၣ်မၤနၤ. အဃိသတးတဘျီဃီလၢတၢ်ကတိၤန့ၣ်အဖီခိၣ်န့ၣ် အကစၢ်နာ်က့န့ၣ် တၢ်နကဲပှၤကညီနီၣ်မ့ၢ်သ့စုဘျီဒီး ပှၤကတိၤနၤပတီၢ်တုၤလၢန့ၣ်ဘျီန့ၣ် ပှၤသးကါနၤဒ်န့ၣ်ဘျီန့ၣ် နဲနာ်က့န့ၣ် ပှၤကူၣ်နၤမ့ၢ်ချုးန့ၣ် ပှၤကမၤနၤ နဲကူၣ်ပှၤကညီချုးန့ၣ် ဘၣ်မၤပှၤကညီလီၤဘျီန့ၣ် အဝဲန့ၣ်တၢ်ဟ့ၣ်ကၣ်အိၣ်တကတၢၢ်ဘၣ်. လီၤန့ၣ် နသးကါပှၤကညီဒီး ပှၤသးကါနၤ, နသးဟ့ပှၤကညီဒီး ပှၤသးဟ့နၤလီၤ. နကူၣ်ပှၤကညီဒီး ပှၤကညီကူၣ်နၤလီၤ. ပှၤသးပှၢ်တဲ ဒ်နဖှံအသိးဒီးနကူၣ်ဘၣ်. အဃိန့ၣ် တၢ်လၢယအဲၣ်ဒိးတဲန့ၣ် မၤလိာ်သးလၢဒ်န့ၣ်တဂ့ၤ, ဒ်ယမ့ၢ်ကမျၢၢ် ယတလီၤကီလၢယပှၤကလုာ်မၤလိာ်သးတကန့ၣ်ဘၣ်. ပဒုၣ်ပဒါန့ၣ် 24 hour န့ၣ် တမံခ့လၢပဖီခိၣ်လၢကမၤလီၤမၢ်ပှၤန့ၣ် တမံခ့ဘၣ် ကူပှၤလၢကျဲဘိဘိဒ်အပူၤကွံာ်တဲလံ, မၤပှၤလၢကျဲအဘိဘိဒီး သူပှၤလၢတၢ်ဒုးတၢ်ယၤ မၤပှၤလၢတၢ်ဖှီၣ်တၢ်ယာ် မၤပှၤလၢကျဲအဘိဘိ, မၤပှၤတန့ၢ်ဘၣ်. ဒုၣ်ဒါန့ၣ်မ့ၢ်သူလီၤဖဲတၢ်စုက မ့ၢ်သးသူနီၢ်ကီၢ်ပှၤလၢတၢ်စုကဝဲၤတခါ နီၢ်ကီၢ်န့ၣ် အမ့ၢ်မၤပျိပှၤပပျိ, ဘၣ်မ့ၢ်တဲလၢမၤပျိပှၤပပျိလဲၣ် ခဲဒၣ် အဝဲသ့ၣ်ထဲမုၢ်ထဲကါအိၣ် ယံာ်မုၢ်သ့ဘီအိၣ်ဒီးကဘီသူဘီယူၤ, ကယဲၢ်မ့ၢ်ပှၤကညီအိၣ်တၢ်လီၢ်ဟဲတၢၤလီၤယီၤ ဒီနံၤဒီနံၤ ခးထီၣ်နၤလၢ တၢ်စုတၢ်ကဝဲၤလီၤဘီလီၤမုၢ်နဖီၣ်လီၤယၤလီၤကၠီ, ဘၣ်ဆၣ်နာ်က့န့ၣ် သ့ၣ်ညါလၢတၢ်မၤဒ်သ့ၣ်တဖၣ်န့ၣ် မၤဘၣ်ဒိဟီၣ်ခိၣ်ဖိခွဲးယာ်, အဃိသတးန့ၣ် ထံဂၤကီၢ်ဂၤ ကမၤအီၤအဃိသ့ၣ် အဃိသတးန့ၣ် သ့ၣ်ညါလၢ မ့ၢ်မၤဘၣ်ဖုးကလုာ်ဒူၣ်ကန့ၣ်န့ၣ် ဟီၣ်ခိၣ်ဒီဖျၢၣ်ကွၢ်လီၤန့ၣ်ဒီး ကဲထီၣ်တၢ်ကီတၢ်ခဲလၢအဂီၢ် တၢ်လၢသုးမီၤစိရိၤန့ၣ် ကူၣ်ဝဲသ့, ကူၣ်ဝဲသ့, ကူၣ်ဝဲသ့အဃိသတးန့ၣ် လၢခံကတၢၢ်န့ၣ် ထိၣ်လီၤဆှၣ်သး ထိၣ်လီၤဆှၣ်သးန့ၣ် အီၣ်ကလိာ်က့ၤတၢ်လၢတၢ်အိၣ်ဒ်သိးပသးဝဲတၢ်ဝံခုၣ် ကယီယီကယီယီ လၢပိာ်ဖးတထံၣ်န့ၣ် ပှၤကစၢ်တဂၤသံလီၤ. တၢ်လၢတၢ်ဝံခုၣ်န့ၣ်တဆါဘၣ်, နလဲၤကဲ နက့ၤကဲ နဖံးကဲ နမၤကဲ နအီၣ်ကဲလီၤ. တုၤလၢအဝဲပိာ်ဖးကဲန့ၣ် ပိာ်ဖးလၢနမံခါဒီးနသံဖဲနမံခါလီၤ. ပိာ်ဖးကဲ နအီၣ်ခါန့ၣ် သံဖဲနအီၣ်ခါလီၤ. အဃိသတးန့ၣ်ဒီး တၢ်လၢသုးမီၤစိရိၤန့ၣ် အမၤဝဲဒၣ်သနူခဲန့ၣ် သူဝဲဒၣ်တၢ်ဝံခုၣ် လၢခံကတၢၢ်န့ၣ် မၤဝဲငွေနယ် 100 နယ် ကျဲတဘိန့ၣ်လီၤ. အဃိန့ၣ် ပှၤသးပှၢ်တဲ ပှၤကညီန့ၣ် မ့ၢ်မူလၢသံလၢမ့ၤန့ၣ် အတၢ်ဂ့ၢ်ကီမ့ၢ်အိၣ် နဘှါရှဲအီၤန့ၣ် နဘှါန့ၣ်ညီလီၤတကီတခဲဘၣ်. ပှၤမ့ၢ်မူလၢကျိၣ်လၢစ့န့ၣ် ဖိကိးတဟူ မါကိးတဟူ ပုၢ်ကိးတဟူ ဝဲၢ်ကိးတဟူဘၣ်. ပမ့ၢ်မူလၢကျိၣ်လၢစ့န့ၣ် ပဒီပုၢ်ဒီဝဲၢ်ဒၣ်လဲာ် ပမ့ၢ်ဘၣ်အီၣ်လိာ် ပဃံအီၣ်လိာ်ပညၣ်န့ၣ် ပအီၣ်လီၤလီၤ ပှၤသးဘၣ်ကတိၤဒိဝဲ. တၢ်ဝဲန့ၣ်မ့ၢ်တပှၢ်တၢၢ်လီၤ. တၢ်အိၣ်သးခဲအံၤန့ၣ် မ့ၢ်က့ၤကွၢ်နၤဖျါသးဒ်သိးပှၤကညီတနီၤန့ၣ် မူလၢကျိၣ်လၢစ့လီၤ. ဒီးတမ့ၢ်လၢၤလၢကမၤန့ၢ်တၢ်ခွဲးတၢ်ယာ်အနီၢ်သံလၢၤဘၣ်. ကဲဝဲနကူၣ်သ့ နကူၣ်သ့ဒီးနအီၣ် ယကူၣ်သ့ဒီးယအီၣ် ဆွဲဖိဃဲဒီးဝံတပဲ. အဃိသတးန့ၣ်ဒီး ပသုတဘၣ်မၤလၢာ်ဃီဒ်န့ၣ်တဂ့ၤ မ်ဘၣ်ကလံ သူၣ်ထီၣ်က့ၤတၢ်အဲၣ်တၢ်ကွံဘၣ်လံ. ကျဲတဘိညါန့ၣ် မ့ၢ်ကျဲအဂ့ၤကတၢၢ်လၢပှၤကညီအဂီၢ်လၢကွၢ်ကၠိခီလၢတၢ်စံးပာ်လံ. ကျဲတဘိမး ပတၢ်ဃူတၢ်ဖိးမ့ၢ်တအိၣ်န့ၣ် ခါဆူညါန့ၣ် လိၣ်မံမီၢ်လီၤ. မ့ၢ်တၢ်ပၢၢ်ဆၢတလိၣ်နမံမီၢ်ကဲလိၤလၢ အဃိသတးန့ၣ်ဒီး တၢ်လၢယအဲၣ်ဒိးတဲ တၢ်မ့ၢ်ကယအဲၣ်ဒိးတဲယသုးခိၣ်ဧါ မ့တမ့ၢ် သုးဖိယိယိ ပသ့ၣ်ညါဘၣ်တၢ် ပကွၢ်ဘၣ်လၢ media ကဒီး ပတသ့ၣ်ညါသ့ၣ်ခီလီၤတံၢ်လီၤဆဲးဘၣ်. အဃိသတးန့ၣ်ဒီး ယတၢ်ထံၣ်တၢ်ဆိကမိၣ်မ့ၢ်မးလၢနဖီခိၣ်ဒီးဝံသးစူၤယၤ ယအဲၣ်ဒိးလၢ သုတမၤလၢာ်တၢ်ကါန့ၣ်တဂ့ၤ. တၢ်သ့တၢ်ဘၣ်လၢအိၣ်ဒီးနၤတၢ်ဘူၣ်တၢ်လၢ်လၢဒီးနန့ၣ် ဟံးသါလၢနပှၤကလုာ်အဂီၢ် ဟံးသါလၢနဟံၣ်ဖိဃီဖိအဂီၢ် ဒီးကအိၣ်မူကဲဘျုးလၢနပှၤကလုာ်အဂီၢ် ဒီဖိတဘ့ၣ်န့ၣ် အစိကမီၤမ့ၢ်အိၣ်ဒီး စိကမီၤကအိၣ်ဒၣ်ဝဲလၢအဒုၣ်ဒါအဖီခိၣ်, ဒီးတၢ်စိတၢ်ကမီၤမ့ၢ်အိၣ်ဒီး တၢ်စိတၢ်ကမီၤကအိၣ်ဝဲလၢကကဲဘျုးလၢဟံၣ်ဖိဃီဖိလၢနပှၤကလုာ်ဖီခိၣ်, သုတမ့ၢ်လၢကဒဲကဒဲတၢ်လိၣ်သးတဂ့ၤ. အဃိသတးန့ၣ် ဒ်သိးပှၤသးပှၢ်တဲ တၢ်ယၤတဂ့ၤ သ့ၣ်ဒိၣ်ဘျၢ နီၣ်ရဲၣ်ပျိကဲအီၤနချၢလီၤ. သ့ၣ်ဒိၣ်နတၢ်န့ၢ်ကလံၤန့ၣ် လၢ်လီၤလၢပှဲၤလၢနခီၣ်ထံးလီၤ. တၢ်ဘျ့တလံၤညၣ်လၢထံန့ၣ် ဆှီအံၤတဘျုးအမဲာ်ခံ, တၢ်ဆှၢမီၤလၢယုၢ်ဃူထံဒီး မ့ၢ်တဘၣ်ထုန့ၣ်ကဘၣ်ဒံး. အဃိသတးန့ၣ် ပကဲထီၣ်ပှၤကညီန့ၣ် ပအိၣ်ဒီးပမဲာ်မံသးတပ့ၤ အဃိသတးန့ၣ်ဒီး ပတမ့ၢ်ပှၤ 24 hour ဒ်သိးပဒုၣ်ပဒါအကွၢ်ဟုၣ်ပှၤဘၣ်. တၢ်လၢပဒုၣ်ပဒါန့ၣ် ကွၢ်ဟုၣ်ပှၤ 24 hour လီၤ. ပဝဲပှၤကညီဟီန့ၣ်န့ၣ် ပမ့ၢ်သးယၤန့ၣ်သးယၤတလၢ မ့ၢ်ပျီၣ်န့ၣ်ပျီၣ်တလၢဘျီ ပသးနီၣ်ဝံၤ တၢ်အၢၣ်လီၤလၢအခီၣ်ထံးဘျီန့ၣ်ဒီး ပဒုၣ်ပဒါန့ၣ် မၤဟး ကွံာ်ဝံၤကွံာ်ဝီၤပှၤလီၤန့ၣ် ကွံာ်ပှၤသုန့ၣ် ပနာ်သုန့ၣ် မၤပှၤသုန့ၣ် ပနာ်သုန့ၣ် မ့ၢ်ပပိာ်ယူၤပိာ်ပျၢ်က့ၤလီၤပှၤခံဂၤအဃိသတးန့ၣ်ဒီး တၢ်မၤဒ်တကလုာ် ပမ့ၢ်မၤန့ၣ် ဒ်သိးလၢပှၤသးပှၢ်တဲ ပဝဲခံဂၤတယူတပျၢ် ပဝဲခံဂၤဒ်သိးသိး ပတဲလၢပကရၢမိၢ်ပှၢ်တဂ့ၤဘၣ် မနုၤတဂ့ၤဘၣ် ပတၢ်အိၣ်မူပမ့ၢ်မၤဒ်သိးန့ၣ် မ့ၢ်ပတဲလိာ်ပသးသ့ဧါ. နီၢ်တခုစဲးကၠီတခုစဲးကၠီလၢယွဲၢ်ဒီးယွဲၢ်ဒီး ခံခီတၢ်ဒ်သိးသိးဒီး အဃိသတးန့ၣ်ဒီး ပတအဲၣ်ဒိးလၢပပှၤကလုာ်န့ၣ် မၤတၢ်ကါအံၤတဂ့ၤ, ဃူလိာ်ဖိးလိာ်က့ၤသး အဲၣ်လိာ်ကွံလိာ်က့ၤသး ပာ်ပတီၢ်ကွံာ်တၢ်သူၣ်ကံၢ်သးကါ တၢ်လၢသုးမီၤစိရိၤန့ၣ် သးဟ့ၣ်ယုၢ်န့ၣ်ဒွဲၣ်ဝဲလၢဘုဖီ, အဃိသတးန့ၣ် ပဘၣ်သ့ၣ်ညါပဒုၣ်ပဒါတၢ်အိၣ်သး, သူၣ်ထီၣ်န့ၢ်က့ၤတၢ်နာ်န့ၢ်လိာ်သး သူၣ်ထီၣ်န့ၢ်က့ၤတၢ်အဲၣ်တၢ်ကွံတၢ်ဃူတၢ်ဖိး ဃူလိာ်ဖိးလိာ်က့ၤသး, ဒ်သိးပတဲထါပျုၤထါစှၤ ထါခိၣ်သ့ၣ် ထါဃးမီၤ ထါဒိးထီၣ်မုၢ်ကၢအသိးန့ၣ် တၢ်တမ့ၢ်အမုာ်ပၢၤဘၣ်, လဲၤသကိးခဲလၢာ်ခဲလၢာ် ဖဲဒၣ်ဝၤမ့ၢ်ဝၤချၢချၢလဲၤသကိးန့ၣ် ယီၢ်လီၤဒဲက့ၤအီၤ, မ့တမ့ၢ်န့ၣ် ထီၣ်ဆူၣ်ဂူာ်ဃိ တဂၤဘူၣ်တၢ် တဂၤဘူၣ်တၢ် တဂၤသ့တၢ် တဂၤသ့တၢ်, နထံဖိကီၢ်ဖိသးလဲၤအိၣ်လၢနဘၢၣ်စၢၤဒ်လဲၣ်, တဖုဖုအိၣ်ဒီးစုကဝဲၤ ခံဖုဖုအိၣ်ဒီးစုကဝဲၤ ပဝဲပတဲတၢ်န့ၣ် ပက့ၤကွၢ်ခဲခဲန့ၣ် တၢ်နးတၢ်ဖှီၣ်ဒိၣ်ကတၢၢ်န့ၣ် ထံဖိကီၢ်ဖိ ဘၣ်တူၢ်ဘၣ်ကတၢၢ်အါကတၢၢ်, အဃိန့ၣ် တဖုန့ၣ် သးကမၤန့ၢ်ကီၢ် ခံဖုန့ၣ် သးမ့ၢ်ကွၢ် ပမ့ၢ်က့ၤကွၢ် DKBA နာ်က့ဒီး ကမၤန့ၢ်ကီၢ်က့ၤ BGF နာ်က့ ကမၤန့ၢ်ကီၢ်က့ၤ PC န့ၣ် ကမၤန့ၢ်ကီၢ်က့ၤ, ဒီး KTLA ဒီးကမၤန့ၢ်ကီၢ်က့ၤ, ပကရၢမိၢ်ပှၢ်ဒီးကမၤန့ၢ်ကီၢ်က့ၤ, ကီၢ်တဘ့ၣ်ဒၣ် ပှၤသးမၤန့ၢ်ကီၢ်ဖုဒီးတဖုဖုလၢတန့ၢ်လၢၤ, အဃိသတးန့ၣ် တဖုဖုဒီး ထံဖိကီၢ်ဖိတူၢ်တဖု, လဲၤတပူၤဒီးထံဖိကီၢ်ဖိဘၣ်တူၢ်, လဲၤတဖုဖုဒီးထံဖိကီၢ်ဖိဘၣ်ဟီၣ်ဘၣ်ယၢၤ, အဃိသတးန့ၣ် မ့ၢ်က့ၤကွၢ်လၢပဟံၣ်အဒိသးအံၣ်စရ့လးခဲအံၤန့ၣ်, အံၣ်စရ့လးခဲအံၤန့ၣ် နမ့ၢ်က့ၤကွၢ်လၢတၢ်ကစီၣ်န့ၣ်, ဒီးပၤလးစတဲခဲအံၤန့ၣ်, အဝဲတဲပှၤအၢပှၤသီန့ၣ် ဘၣ်ထုးထီၣ်ဝဲဒၣ်ဂ့ၤလီၤ. အဒ်သိးလီၤ သုးမီၤစိရိၤတၢ်တဲကၠိဘ့ၣ်ခူကၠိငိမကၠး, တၢ်လၢမ့ၢ်အီၤလဲၣ်န့ၣ် အတၢ်မၤန့ၣ် အမီထိၣ်ဝဲန့ၣ်လီၤ. ဒီးဒူမထီၣ်လဲၣ်မမီၣ်အဝဲန့ၣ်လီၤ. လီၢ်တဖုတဖုန့ၣ် တဲလၢသုးမီၤစိရိၤတဂ့ၤဘၣ်, စ့ၢ်ကီးစ့မးလၢ စစ်အာဏာရှင်လီၤ, မုၢ်မကီဘူး, စနစ်မကီဘူး, စနစ်မကျဘူး, ဒ်ယၤသူ အာဏာရှင် အာဏာယူ ယၤသူ အဃိသတးန့ၣ် ပတဲလၢ ပှၤတဂၤမ့ၢ်ယတဲမ့ၢ်တကွၢ်လၢ်ဘၣ်, ယတဲတၢ် ယမ့ၢ်သးတဲထီၣ်တၢ်ပှၤကိးယဟါယပှၤ, တၢ်ဂ့ၢ်တၢ်ကျိၤမ့ၢ်လဲၣ်ဟီ အဃိသတးန့ၣ် ပတဲလၢဒုၣ်ဒါဒ်တဂ့ၤဘၣ်, နာ်က့ပမၤဟီန့ၣ် တလီၤဆီဒီးဒုၣ်ဒါတၢ်မၤဘၣ်. အဃိသတးန့ၣ် တလီၤဆီဒီးပယီၤတၢ်တိ ယၤသူလဲၤနဲၣ်ဒိးလဲၤနဲၣ် ယၤသူအ့ၣ်အါဒိးအ့ၣ်အါလီၤလၢ ကဲထီၣ်က့ၤလီၤ တၢ်ကီတၢ်ခဲလၢထံဖိကီၢ်ဖိလီၤရုရု. နာ်က့ပဝဲခဲအံၤန့ၣ် ပပာ်လုၢ်ပာ်ပှ့ၤပပှၤကလုာ်ကိးဖုဒဲးလီၤ. ပအိၣ်လၢထံဂၤကီၢ်ဂၤန့ၣ် ပတအိၣ်ဒီးတၢ်ဒူၣ်တၢ်ဆၢဘၣ်. ပကတဲလၢ ပ KTLA ဂ့ၤမးဂ့ၤ KTLA ကမၤန့ၢ်ကီၢ်အ့ ပ KNU တဖုလၢကရၢထီၣ်ဆံးကရၢလီၤပျၢ် ပတထံၣ်ကၢန့ၣ်ဘၣ်. နာ်က့ပလိၣ်ဘၣ်ဟီန့ၣ် ကၠီတအဲၣ်ဒိးဟီၣ်လာ်ဂီၤ အဲၣ်ဒိးတၢ်ပၢတဘ့ၣ်ဃီ, ပာ်ဖှိၣ်တၢ်စုကဝဲၤန့ၣ် ပတလိၣ်ဘၣ်လၢ ကဒုးလိာ်ယၤလိာ် ကဖုလိာ်ဝၤလိာ်ကါအံၤဘၣ်, ကပျဲလိာ်အတၢ်စိတၢ်ကမီၤ အတၢ်သ့တၢ်ဘၣ်လၢ social media, ဆိကမိၣ်လၢမ့ၢ်ပျဲကါ ပဝဲအိၣ်ထံချၢကီၢ်ချၢဒီးပသးခုသ့, ပသးခုမး ပသးခုန့ၣ် တမ့ၢ်ပတသးခုဘၣ်. ပှၤကညီဖိတၢ်လိၣ်သးဒီးပသးခုတမုာ်ဘၣ်. ပတအဲၣ်ဒိးဟ့ၣ်ဂံၢ်ဘါဘၣ်. ပအဲၣ်ဒိးဟ့ၣ်ဂံၢ်ဘါလၢဃူလိာ်ဖိးလိာ်သးလီၤ. တဖုလၢန့ၣ်ကမၤန့ၢ်တၢ်တသ့ဘၣ်. တဒူၣ်လီၤန့ၣ်ကမၤန့ၢ်တသ့ဘၣ်. ပမ့ၢ်ပှၤကညီအံၤ ပမ့ၢ်ပှၤတကမုာ်ဖးဒိၣ်, ပတမ့ၢ်ပှၤဆံးဘၣ်. ခီဖျိလၢပတၢ်ဃူတၢ်ဖိးအိၣ် ပတၢ်ထံၣ်တလီၤပလိာ်အဃိသတးန့ၣ်ဒီး ပပှၤကလုာ်န့ၣ် တၢ်ပၢၢ်ဆၢတ့ၢ်တၢ်ဝဲအနံၣ် 70 နံၣ်ကျဲဝဲအံၤလီၤ. နဘူၣ်ယၤန့ၣ် နဘူၣ်ပှၤညီ ပှၤညီဘူၣ်နၤက့ၤလီၤ. နထိပှၤညီ ပှၤညီထိနၤက့ၤလီၤ. တပူၤသိးဒီး အဝဲန့ၣ်စုခိၣ်လၢာ်လဲၤက့ၤလီၤ. သုတမၤဒ်န့ၣ်တဂ့ၤ. ဒုၣ်ဒါမၤတၢ်ခဲအံၤန့ၣ် သူသူလ့ၤလၢပခီၣ်လိၤ စီစီလ့ၤဒီန့ၢ်ပိာ်ဘိ, သူသူလ့ၤလၢပခီၣ်ညါ စီစီလ့ၤဒီန့ၢ်ခိၣ်ဖး. ဒုၣ်ဒါမၤတၢ်အံၤ သူသူလ့ၤဘီဘီလ့ၤန့ၣ် ပဝဲသူသူလ့ၤဘီဘီလ့ၤလိာ်သးယါန့ၣ် တၢ်ဒိးန့ၢ်ခိၣ်ဖးန့ၣ် မ့ၢ်ဒၣ်သုးမီၤစိရိၤလီၤ. ပှၤဒိးန့ၢ်တၢ်လၤတၢ်ကပီၤသုးမီၤစိရိၤလီၤ. အပူၤကွံာ်ပတဲလံ လၢကျဲဒ်အံၤအဃိန့ၣ် နကဒိးန့ၢ်တၢ်ဆိၣ်ဂ့ၤဒ်လဲၣ်. ထးခိၣ်န့ၣ် ယၤယလဲၤတၢ်ဒီးကစၢ်ယွၤလီၤ. ယၤန့ၣ်ယပာ်ဒိၣ်ယွၤလီၤ. အမ့ၢ် တၢ်လၢနပာ်ဒိၣ်ကစၢ်ယွၤန့ၣ် အလီၢ်တအိၣ်လၢနဘၣ်ပျဲထီၣ် နတၢ်သ့တၢ်ဘၣ်လၢအအိၣ်ဒီးနၤဘၣ်. တၢ်လၢအအိၣ်ဒီးနၤမ့ၢ်ကစၢ်ယွၤတၢ်လီၤ. ကစၢ်ယွၤဟ့ၣ်သါနၤလီၤ. နကသါထီၣ်သါလီၤတမ့ၢ်ကစၢ်တၢ်ဘၣ်, ကစၢ်ယွၤတၢ်လီၤ. အဘၣ် အမ့ၢ်တၢ်မ့ၢ်တၢ်တီခဲလၢာ်လီၤ. မ်ထဲတမံၤန့ၣ် ယတူၢ်လိာ်အီၤတသ့ဘၣ်တခါလၢ တၢ်လၢအအိၣ်ဒီးသုန့ၣ် တၢ်လၢဒုၣ်ဒါဟီ တဲဒၣ်ဒီးပှၤကိးလဲၤလူယၤဘၣ်သးလၢ တၢ်ဂ့ၢ်တၢ်ကျိၤမနုၤဟီ. အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် ယပှၤကလုာ်န့ၣ် မၤကၢအံၤတဂ့ၤမး, မၤကၢအံၤတဂ့ၤမး, မၤကၢအံၤတဂ့ၤမး. အဝဲပလိၣ်ဘၣ်လၢ ပှၤအိၣ်ဃူအိၣ်ဖိးလီၤ, ပတလိၣ်ဘၣ်လၢဒုးလိာ်ယၤလိာ်သးဘၣ်, ဒုးလိာ်သးယၤလိာ်သးကကွၢ်တမုာ်ဘၣ်, တၢ်လိာ်သးဒ်အံၤတဂ့ၤ. အဃိသတးန့ၣ် တၢ်လိာ်သးကါန့ၣ် ပှၤယသးတဂ့ၤဘၣ်. အဃိသတးန့ၣ် ပကဲပှၤကညီဒီး ပတၢ်သ့တၢ်ဘၣ်မ့ၢ်အိၣ်ဒီးအိၣ်ဒၣ်လၢ ကကဲဘျုးလၢထံဖိကီၢ်ဖိအဂီၢ်, ကကဲဘျုးလၢဟံၣ်ဖိဃီဖိအဂီၢ်မး. တၢ်သ့တၢ်လၢ်အိၣ်လၢၤဘၣ် တၢ်လိာ်သးလၢမ့ၢ်ဂ့ၤယၤယၤန့ၣ် ခီမ့ၢ်တထီၣ်, ပကဲ ပထီထီၣ်ကီၢ်ဆၣ်ဖိဒီး ပထီထီၣ်ကီၢ်ဆၣ်ဖိဒီး ယကတဲပၠးသုတၢ်ဒိဖိတခါ ဘၣ်ဃးလၢသူၣ်ဂ့ၢ်သးကျိၤလီၤ. တၢ်လၢပှၤမၤကူသၢဂၤန့ၣ် လံာ်စီဆှံပာ်ဖျါ ပှၤကူၣ်ဘၣ်ကူၣ်သ့, ပှၤစဲအ့ၣ်ဖိ, ပှၤနၢၤဝဲဒၣ် technology ပှၤသ့တၢ် ပှၤသ့ပှၤဘၣ်, လၢဖၤရိၤကၠိခါန့ၣ် ပမၤဒွးဒၣ်, ဒွးမုၢ်ဒွးလါ ဒွးမုၢ်ဒွးဆၣ်တၢ်ကဘၣ်မၤသးလၢဟီၣ်ခိၣ်ချၢခံဒွးဘၣ်ခဲလၢာ်လီၤ. နာ်က့ ခရံာ်ကဟဲအိၣ်ဖျဲၣ်အလီၢ်န့ၣ် ဒွးဝဲတဘၣ်ဘၣ်. ပှၤဟဲကအိၣ်ဖျဲၣ်တဂၤလၢဒွးဝဲန့ၣ် လီၤတံၢ်လံ ယဒွးလီၤ ပှၤဟဲတနၤမုၢ်ပှၤကအိၣ်ဖျဲၣ်တဂၤ, ပှၤတဂၤဒ်ကဘၣ်မ့ၢ်ပှၤလီၤဆီလီၤသ့ၣ်ညါဃာ်ဘၣ်လံ. ကအိၣ်တၢ်လီၢ်ဖဲလဲၣ် တသ့ၣ်ညါဘၣ်. ဒီးကလဲၤဃုဝဲန့ၣ် လဲၤတဘၣ်စ့ၢ်ကီးဘၣ်. ပှၤလၢအတၢ်ပျၢ်အီၤကျဲမနုၤလဲၣ် ဆၣ်, ဆၣ်တဖျၢၣ်တဖျါလၢမုၢ်ထီၣ် ဆၣ်လဲၤလၢမူကပိာ်လိၤ, ထံၣ်ဝဲဒၣ်ဆၣ်တဖျၢၣ်, လဲၤဒီးပိာ်ဝဲဒၣ်ဆၣ်လဲၤဖျၢၣ်ဒၣ်ခံ, ပကတဲတုၤဖဲအံၤ, ပမ့ၢ်ထီၣ်န့ၣ် ပတဲထီၣ်န့ၣ်ထီၣ်, တုၤလၢပတီၣ်ထီၣ်ဆၣ်ဘျီန့ၣ် ပဘၣ်ဆှၢပပှၤဂီၢ်မုၢ်ဖဲလဲၣ်, ပတီၣ်ထီၣ်ဆၣ်ဘျီန့ၣ် ပအိၣ်ဒီး power လံ ပအိၣ်ဒီးတၢ်စိတၢ်ကမီၤလံ လၢပဘၣ်ဆှၢပပှၤ ပတီၣ်ထီၣ်ဆၣ်ဘျီန့ၣ် ပအိၣ်ဒီးတၢ်အဲၣ်လီၤ promise ကီးလီၤဝဲဒၣ် promise, လၢယကမၤတၢ်လၢကလုာ်အဂီၢ်, ကလုာ်ဘျီန့ၣ် တအိၣ်ဒီးတၢ်ဒူၣ်တၢ်ဆၢဘၣ်, အိၣ်လၢ Canada, Australia, Sweden, Norway, England, Anglia, အိၣ်လၢ Singapore, Malaysia, အိၣ်ကယဲၢ်မ့ၢ်ပပှၤကလုာ်လၢရၤလီၤသးလၢဟီၣ်ခိၣ်ဒီဖျၢၣ်န့ၣ်ကလုာ် တဘၣ်မ့ၢ်လၢပဝဲပကီၢ်ပူၤန့ၣ် 100%, လၢဒဲကဝီၤန့ၣ် 2%, လၢကီၢ်ချၢန့ၣ် 0 န့ၣ် တဘၣ်မ့ၢ်ကန့ၣ်ဘၣ်. အိၣ်လၢတၢ်ချၢန့ၣ် 0, တၢ်လၢကလုာ်န့ၣ် တအိၣ်ဒီးတၢ်မဲာ်သူမဲာ်ဂီၤဒ်ပစံးတ့ၢ်အသိး, ပတီၣ်ထီၣ်ဆၣ်ဘျီန့ၣ် ပှၤဘၣ်လဲၤဆှၢပပှၤဂီၢ်မုၢ်ဖျၢၣ်လၢ တၢ်မံသူၣ်မံသးအလီၢ်, ဒီးလၢတၢ်ခုၣ်တၢ်မုာ်အလီၢ်, ပပှၤကလုာ်ဘၣ်ကီဘၣ်ခဲ ပဘၣ်ကဲထီၣ်တိာ်တၢ်လၢအဂီၢ်, ပဘၣ်ကဲထီၣ်တၢ်ကဒုလၢအဂီၢ်, ကဲထီၣ်တၢ်မၤစၢၤလၢအဂီၢ်, တမ့ၢ်လၢဃဲၣ်ဖိတဘ့ၣ် ကျိဖိတခိၣ် ဒီဖိတဘ့ၣ် ထီၣ်ဝဲဒၣ်ဆၣ်ဒီဖီ ပှီၢ်လီၤဝဲသးလၢ media, ဟါ, ကါအံၤ ကါအံၤ ယတၢ်သ့တၢ်ဘၣ်အိၣ် ကါအံၤ ယလၤယကပီၤအိၣ် ကါအံၤ, သုမ့ၢ်ဟဲကါအံၤ ယကမၤကါအံၤ, ယအိၣ်ဒီးတဂၤ ယအိၣ်ဒီးစုနဲတဘိ ယကဂဲၤပျုၢ်ဒံး ယအိၣ်ဒီး ယကလၤယကဆီဒံး တမ့ၢ်တၢ်ကါန့ၣ်ဘၣ်. တၢ်ကါန့ၣ်န့ၣ် တမ့ၢ်တၢ်လၢအကဲထီၣ်တၢ်ဘျုးတၢ်ဖှိၣ်လၢပပှၤကလုာ်အဂီၢ်ဘၣ်. ပဘၣ်ဆိကမိၣ်က့ၤမ့ၢ်ထံဂဲၤ ပဘျီတခီၣ်ပဂဲၤထံဂဲၤကီၢ်န့ၣ်, ပဂဲၤတသ့အဃိန့ၣ် ပဒုၣ်ပဒါန့ၣ် မၤဟးဂီၤပှၤညီကးက့ၤလၢတၢ်ဂ့ၢ်ဝဲအံၤလီၤ. ပသးဂဲၤထံဂဲၤကီၢ် ပဘၣ်ဃ့ၢ်တၢ်မ့ၢ်ဘျဲၣ် ပဘၣ်ယိၣ်တၢ်မ့ၢ်မနုၤ, တၢ်လၢတၢ်ဆူၣ်န့ၣ် ပဘၣ်မၤဒ်လဲၣ်, တၢ်စၢ်န့ၣ် ပဘၣ်မၤဒ်လဲၣ်. ပဂဲၤထံဂဲၤကီၢ်ပခိၣ်နူာ်ကဘၣ်အိၣ်က့ၤလဲၣ်. ပဒုၣ်ပဒါန့ၣ်သ့ၣ်ညါပှၤ, ပှၤတဖုန့ၣ် ယဘၣ်မၤကျဲဒ်လဲၣ် ယဘၣ်မၤဒ်လဲၣ်န့ၣ်, 24 hour န့ၣ် ဒုၣ်ဒါန့ၣ် ဆီတၢ်ကွဲးမၤမၤ ပဝဲဟီန့ၣ် ပတဲဟီန့ၣ် ပှၤဧၢ, လဲၤလီၤသြုးလ့လီၤသြုး ကစၢၢ်လီၤအီၣ်လ့လီၤအီၣ်, ပမၤတထံၣ်ဟီန့ၣ် လဲၤလၢဆိကမိၣ်ဒီးပှၤကၢတလၢာ်, မၤကါအံၤတဂ့ၤ ကညီဖိ, မၤကါအံၤတဂ့ၤ. အဃိသတးန့ၣ် ပလိၣ်ဘၣ်လၢသုတၢ်အိၣ်မူန့ၣ် သူၣ်ထီၣ်သကိးက့ၤတၢ်နာ်န့ၢ်လိာ်သး, သူၣ်ထီၣ်န့ၢ်က့ၤတၢ်အဲၣ်တၢ်ကွံ, ပှၤတနာ်ပှၤန့ၣ် ပကဘၣ်မၤဒ်ပှၤနာ်ပှၤ, ပှၤတစံးဆၢပှၤ ပကမၤဒ်ပှၤစံးဆၢပှၤ, ပှၤထံၣ်ဆံးပှၤ ပကမၤဒ်မုၢ်တနံၤပှၤကထံၣ်ပှၤလၢ ပမ့ၢ်တၢ်ဒ်ပမ့ၢ်တၢ်အသိး, ပတမ့ၢ်တၢ်ဒ်ပမ့ၢ်တၢ်ဘၣ် ပပာ်လီၤသး ပဖးဝဲန့ၢ်ကဆီတဒုန့ၣ် တမ့ၢ်တၢ်မၤဘၣ်တဂၤန့ၣ် တမ့ၢ်တၢ်လဲၤထီၣ်လဲၤထီကျဲဘၣ်. အဃိသတးန့ၣ် ပတၢ်အိၣ်မူန့ၣ် ပလုၢ်ပပှ့ၤန့ၣ် ပနီၢ်ကစၢ်ဒၣ်ဝဲ ပမ့ၢ်ပာ်လုၢ်ပာ်ပှ့ၤမး ပပာ်လုၢ်ပာ်ပှ့ၤပှၤသ့လီၤ. နအဲၣ်ဒိးလၢပပာ်လုၢ်ပာ်ပှ့ၤနၤ နမ့ၢ်တပာ်လုၢ်ပာ်ပှ့ၤပှၤဂၤန့ၣ် ပပာ်လုၢ်ပာ်ပှ့ၤနၤကသ့ဒ်လဲၣ်. ပှၤဟ့ၣ်စိဟ့ၣ်ကမီၤနၤ နမ့ၢ်တဟ့ၣ်စိဟ့ၣ်ကမီၤပှၤဂၤဘၣ်န့ၣ် ပှၤဂၤဟ့ၣ်စိဟ့ၣ်ကမီၤနၤဒ်လဲၣ်. အဃိသတးန့ၣ်ဒီး ကွၢ်လၢမဲာ်ထံကလၤပူၤန့ၣ် ယကွၢ်ယ Facebook န့ၣ် ယအီၣ်တဘျုး ယဃုမံမံမံန့ၣ် phone နာ်က့ ဟူမံမံအံၤလီၤ. ဒ်န့ၣ်အသိးလီၤ. ဒ်နမၤတၢ်အသိးန့ၣ် တၢ်မၤနၤ, ဒ်နဃိးဟ့ၣ်တၢ်အသိး တၢ်ကဃိးဟ့ၣ်နၤ. အဃိန့ၣ် တၢ်လၢပဃိးဟ့ၣ်န့ၣ် ပဘၣ်ဃိးဟ့ၣ်ပဒုၣ်ပဒါ ဒ်သိးယတဲမ့ၢ်ကွၢ်ပှၤမၤကူၣ်တဂၤန့ၣ် ပှၤကူၣ်ဘၣ်ကူၣ်သ့, ပှၤသ့လံာ်ဒိၣ်လဲၢ်ထီ, ပှၤသ့ပိာ်မုၣ်ပိာ်ရီၤ, ပှၤဒွးမုၣ်ဒွးလါဘၣ်, ပှၤစဲအ့ၣ်ဖိ, ခရံာ်အိၣ်ဖျဲၣ်ဒွးဝဲ ပှၤကဟဲအိၣ်ဖျဲၣ်န့ၣ်သ့ၣ်ညါဝဲ, အအိၣ်ဖျဲၣ်တၢ်လီၢ်ဖဲလဲၣ် တၢ်တဒုးထံၣ်အီၤဘၣ်. ဒီးတၢ်ဒုးထံၣ်အီၤလၢအလဲၤဘျီတၢ်ဒုးထံၣ်အီၤဖဲလဲၣ် ကျီၢ်တဲကိာ်ပူၤ, မ့ၢ် နမ့ၢ်လီၢ်ကီနပှၤကလုာ်တူၢ်ဖျဲးန့ၣ် နဘၣ်တူၢ်ဆါနသး, တူၢ်ဖှီၣ်တူၢ်ယာ်နသး, တၢ်လၢတၢ်ဒုးဒၢးစံးဝဲန့ၣ် အိၣ်ဝဲကလုာ်ကလုာ်လီၤ. အဃိသတးပှၤသးပှၢ်တဲ ဖဲပှၤထံၣ်ဆံးနၤဆၢကတီၢ်န့ၣ် နဘၣ်သးခု, တဘၣ်ဆိကမိၣ်လၢပှၤထံၣ်ဆံးနၤဆၢကတီၢ်န့ၣ်ဒီး နသးအုးတဂ့ၤ. ဖဲပှၤထံၣ်ဆံးနၤအခါန့ၣ် နဘၣ်သးခု, နဘၣ်ဂဲၤလိာ်အီၤဒ်သိး တၢ်ဘၣ်ချံဖိဖျၢၣ်ဆံးဆံးဖိန့ၣ် လၢခံကတၢၢ်န့ၣ် မ့ၢ်တၢ်ဒိၣ်တၢ်မုၢ်လီၤ. တမ့ၢ်လၢနဆံးဒီးနကလီၤမၢ်ဂီၢ်ဘၣ်. နဆံးပှၤမ့ၢ်ထံၣ်ဆံးနၤအခါန့ၣ် ဂုာ်ကျဲးစၢးလၢအဂ့ၤကတၢၢ်, ဒီးမုၢ်တနံၤန့ၣ် ပှၤကထံၣ်ကနၤ. နမ့ၢ်ဒိၣ်ဖဲလဲၣ်ဒိၣ်ဒိၣ်န့ၣ် နဆံးကဖိထီၣ်နသးဘျီ နမ့ၢ်တဘၣ်ကျိၤဘၣ်ကျဲန့ၣ် တၢ်ဆံးကတၢၢ်န့ၣ် တၢ်ဒိၣ်ကတၢၢ်ကကဲအဂ့ၤတၢ်ဆံးကတၢၢ် လၢသူၣ်ဝံၣ်သးကျိၤန့ၣ် တဲဖျါဝဲအိၣ်လီၤ. လၢဝံအမီၢ်န့ၣ်အိၣ်လီၤ. နမ့ၢ်စံးလၢယတဲတမုာ်ဧါ လူၤကနၣ်က့ၤပှၤသးပှၢ်တၢ်စံၣ်စိၤတဲစိၤ တၢ်နွံတၢ်ဒိခဲလၢာ်ခဲဆ့ ထိၣ်က့ၤလၢသူၣ်ဝံၣ်သးကျိၤခဲလၢာ်. ဖၤရိၤပာ်သးလၢပှၤဒူပှၤကိၢ်ပှၤသ့ပှၤဘၣ်, တအိၣ်ဒီးတၢ်ဒိသူၣ်ဒိသးလၢ ပှၤဂီၢ်မုၢ်အဖီခိၣ်ဘၣ် လၢခံကတၢၢ်န့ၣ် လီၤလၢပီၣ်လဲၣ်ဂီၢ်ပူၤလီၤ. အဃိသတးန့ၣ် ပဘၣ်ဆိကမိၣ်ထိၣ်က့ၤတၢ်လၢသူၣ်ဝံၣ်သးကျိၤလၢနီၢ်ခိနီၢ်သး ပှၤကိးဂၤဒဲးအိၣ်ဒီးတၢ်စူၢ်တၢ်နာ် ထံၣ်ဆံးပှၤတဂၤဂ့ၤ, ဖဲနထံၣ်ဆံးပှၤဂၤန့ၣ် မ့ၢ်ဒ်သိးနမၤလီၤမၢ်ဝံၤနသးလီၤ. ထံၣ်ဒိၣ်ပှၤဂၤတဂ့ၤ. နထံၣ်ဒိၣ်ပှၤဂၤဒီး နမ့ၢ်ထံၣ်ဆံးလီၤနသးန့ၣ် နလီၤမၢ်လီၤ. နကဘၣ်အိၣ်ဖဲတၢ်ဘၢၣ်စၢၤလိၤလိၤဖိ နမ့ၢ်အဲၣ်ဒိးပှၤနာ်န့ၢ်နၤန့ၣ် နာ်န့ၢ်ပှၤညီ, နမ့ၢ်အဲၣ်ဒိးပှၤဟ့ၣ်လၤဟ့ၣ်ကပီၤနၤ ဟ့ၣ်လၤဟ့ၣ်ကပီၤပှၤဂၤ. ပသးပှဲၤပခိၣ်မ့ၢ်န့ၢ်တဖံးဖျိဂ့ၤလၢပခွါဆီၣ်ပကၠိ, ပဘၣ်ဆီၣ်ကၠိဆီၣ်ကမီၤလိာ်သးဆၢကတီၢ်ခဲအံၤ. ပမ့ၢ်မၤဒ်န့ၣ်မးဒီး ပမၤနၢၤတၢ်ကသ့လီၤ. မ့မ့ၢ်လၢနဘူၣ်ယၤယဘူၣ်နၤ, နတဒါယၤယတဒါနၤ, နစုကဝဲၤအိၣ်ယစုကဝဲၤအိၣ်, နလၢတၢ်စုကဝဲၤအီၤန့ၣ်အိၣ်လီၤန့ၣ် ထးခိၣ်အီၤန့ၣ် ပသးအီၤန့ၣ်ဖယါယ့ၤ နာ်က့ နထးခိၣ်အဖယါဒီး နပာ်ဖျါထီၣ်နတၢ်သ့တၢ်ဘၣ်တၢ်ဘူၣ်တၢ်လၢ်ဟးတလိၤလိာ်သးလၢဖယါဘၣ်မး. စီၤပ့းတရူးပဲာ်လီၤ, ကစၢ်ခရံာ်တဲပှၤလၢအဆ့ကၤတအိၣ်န့ၣ် ဆါလီၤဝဲဆ့ကၤဒီးပှ့ၤနး, စီၤပ့းတရူးထီထီၣ်ထုးထီၣ်နးဝဲပနးအိၣ်လံ, ကစၢ်ခရံာ်တဲဘၣ်လံ. ပှၤလၢဟဲလၢနးန့ၣ် သံလၢနးအဃိလီၤ. နတၢ်စုတၢ်ကဝဲၤမ့ၢ်တအိၣ်ဒီးဘၣ်န့ၣ် နမ့ၢ်သ့ၣ်ညါကစၢ်ယွၤန့ၣ် ဆိလီၤနခိၣ်, ပှၤလၢတၢ်ရၤဒီးနၤန့ၣ်, လံာ်ထါစံးထီၣ်ပတြၢၤ ယူၢ် 110, ထါစံးထီၣ်ပတြၢၤ 46 အဆၢဖိ 10 တဲ အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤ, ဒီးယကအိၣ်ထီၣ်ထီလၢပှၤကလုာ်တဖၣ်အကျါဒီး ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. တၢ်သးသမူခဲလၢာ်န့ၣ် ဟဲလၢယွၤအအိၣ်လီၤ. ပှၤကညီတဲလဲၣ်, ပှၤကညီတလိၣ်လၢဃဲဘၣ် တဖးလၢကလံၤဘၣ် ပှၤသးပှၢ်တဲ, လိၣ်လၢထူဖးလၢယွၤ. နတၤတၢ်န့ၣ်တၢ်တၤနၤလီၤ, နဘူၣ်တၢ်န့ၣ်တၢ်ဘူၣ်နၤလီၤ. ထဲတမံၤန့ၣ် နသ့ၣ်ညါယွၤကစီဒီ, နသ့ၣ်ညါနတၢ်စူၢ်တၢ်နာ်မိၢ်လံၤမိၢ်ပှၢ်တဂၤဒီးတဂၤ, နမ့ၢ်သ့ၣ်ညါနက့ၤဆီၣ်လီၤနသးလၢနတၢ်စူၢ်တၢ်နာ်အခီၣ်ထံး, ဃိလီၤနခိၣ်, ဒ်သိး တၢ်အၢတၢ်သီန့ၣ်မ့ၢ်အိၣ်ဘၣ်လၢပပှၤကလုာ်ကျါန့ၣ်, ပပှၤကလုာ်န့ၣ်ထီၣ်ဖီဝဲတန့ၢ်ဘၣ်. အဃိန့ၣ် ပဘၣ်ကွၢ်ထံက့ၤလၢနီၢ်ခိခိၣ်နီၢ်သးသး, နီၢ်ပှၤတနီၤနီၤတဲဝဲ နိုင်ငံရေး တဘၣ်ဃးဒီး ဘာသာရေး ဘၣ်, ဘာသာရေး တဘၣ်ဃး နိုင်ငံရေး ဘၣ်. နီၢ်ခိအိၣ်န့ၣ်နီၢ်သးအိၣ်, နီၢ်သးအိၣ်သ့နီၢ်ခိအိၣ်သ့. နီၢ်ခိန့ၣ် ဒိးသန့ၤသးလၢနီၢ်သး, နီၢ်သးန့ၣ် ဒိးသန့ၤသးလၢနီၢ်ခိ. ပဘၣ်သ့ၣ်ညါ အဃိသတးန့ၣ် နမ့ၢ်တဲ ပမ့ၢ်တဲအကျိၤမ့ၢ်ဘၣ်ကျဲမ့ၢ်ဘၣ်န့ၣ် တၢ်ကီတၢ်ခဲတအိၣ်နီတပူၤဘၣ်. ခီဖျိနီၢ်ခိဒီးနတဲအီၤမ့ၢ်တဘၣ်လိာ်သးဒီးနီၢ်သးန့ၣ် နီၢ်ခိဂဲၤပျုၢ်ထီၣ်လီၤ. နီၢ်သးနတဲအီၤမ့ၢ်တဘၣ်ဃးဒီးနီၢ်ခိန့ၣ် နီၢ်ခိဂဲၤပျုၢ်ထီၣ်. အဃိန့ၣ် ယ့ၣ်ၡူးဒိၣ်လၢတၢ်ကူၣ်သ့ ဒိၣ်လၢနီၢ်ခိဒီးနီၢ်သး လၢတၢ်ဘၣ်ယွၤသးဒီးပှၤကညီသး, နဒိၣ်ထီၣ်ထဲတၢ်ဘၣ်ယွၤသးန့ၣ် ပှၤကညီမ့ၢ်တဘၣ်သးန့ၣ် တၢ်လဲၤထီၣ်လဲၤထီအိၣ်တန့ၢ်ဘၣ်. နဒိၣ်ထီၣ်ထဲလၢ တၢ်ဘၣ်ယွၤ တၢ်ဘၣ်နီၢ်ခိသး မ့ၢ်တဘၣ်ယွၤသးန့ၣ် လဲၤထီၣ်လဲၤထီတန့ၢ်ဘၣ်. ယ့ၣ်ၡူးန့ၣ်ဒိၣ်ထီၣ်လၢတၢ်ကူၣ်သ့ ဒီးလၢနီၢ်ခိ ဒီးလၢနီၢ်သး ဒီးလၢတၢ်ဘၣ်ယွၤသးဒီးပှၤကညီသး. နတၢ်ဒိၣ်ထီၣ်န့ၣ် ကဘၣ်ဘၣ်ပှၤကညီသးယံာ် ကဘၣ်ဘၣ်ယွၤသးယံာ်. ဘၣ်ထဲယွၤသးန့ၣ် နီၢ်ခိဒိၣ်ထီၣ်တသ့ဘၣ်, ဘၣ်ထဲနီၢ်ခိဂီၢ် နီၢ်သးဒိၣ်ထီၣ်တသ့ဘၣ်. ကဘၣ်လိာ်သးခံကပၤလၢာ်လီၤ. အဃိသတးဘၣ်မနုၤဃိသတးလဲၣ် ယအဲၣ်ဒိးတဲတၢ်ကတိၤလၢခံကတၢၢ်တဖျၢၣ်လီၤ. ယမ့ၢ်တဲန့ၣ်ထီလဲၤဖးထီက့ၤ, အဃိယအဲၣ်ဒိးတဲလၢခံကတၢၢ်တဖျၢၣ်. ဘၣ်မနုၤဃိလၢဟီၣ်ခိၣ်တဘ့ၣ်အံၤ ကအုကစွါလၢတၢ်ဒုးတၢ်ယၤတၢ်သံတၢ်ပှၢ်လဲၣ်. နီၣ်ဂံၢ်တၢ, ပှၤတပာ်လုၢ်ပာ်ပှ့ၤလၢအသးသမူဘၣ်, တပာ်လုၢ်ပာ်ပှ့ၤလိာ်အသးသမူဘၣ်. နီၣ်ဂံၢ်ခံ, ပာ်လုၢ်ပာ်ပှ့ၤတၢ်ကူၣ်ဘၣ်ကူၣ်သ့, ပာ်လုၢ်ပာ်ပှ့ၤကျိၣ်ဧိၤစ့ဧိၤ, ဒီးတပာ်အနီၢ်ခိလၢတၢ်နီတမံၤဘၣ်. လၢတပာ်အနီၢ်ခိလၢတၢ်နီတမံၤဘၣ်ဃိ နီၢ်သးဃုာ်နာ်က့ဒီးသံလီၤ. လၢပာ်လၢနီၢ်သးဒီး တပာ်လုၢ်ပာ်ပှ့ၤနီၢ်ခိဘၣ်အဃိန့ၣ် တၢ်ခံခါန့ၣ်သံခံခါလၢာ်လီၤ. ခဲပှၤတနီၤနီၤန့ၣ် ယွၤမးယွၤ, ယွၤန့ၣ်မ့ၢ်ဂ့ၤလံ. သ့ၣ်ညါယွၤ, တပာ်လုၢ်ပာ်ပှ့ၤလိာ်နီၢ်ခိအဃိန့ၣ် နီၢ်ခိသံလၢနီၢ်သးသံလီၤ. ခဲအံၤနပာ်ဒိၣ်ကစၢ်ယွၤန့ၣ် နဘၣ်ပာ်လုၢ်ပာ်ပှ့ၤလိာ်နသးလီၤ. နဘၣ်ပာ်လုၢ်ပာ်ပှ့ၤစ့ၢ်ကီးပှၤနီၢ်ခိလီၤ. ပှၤနီၢ်ခိ ပှၤတဂၤလၢအအိၣ်မူလၢနီၢ်ခိဒ်န့ၣ် နီၢ်သးအိၣ်လၢအပူၤ, သးကလၤအိၣ်လၢအပူၤ, ဝံၣ်ညံၣ်အိၣ်လၢအပူၤ. နမ့ၢ်တပာ်လုၢ်ပာ်ပှ့ၤပှၤနီၢ်ခိန့ၣ် နနီၢ်ခိမ့ၢ်သံန့ၣ် နနီၢ်သးသံလီၤ. နီၢ်ခိမ့ၢ်တၢ်ရ့ဒိၣ် နီၢ်သးမ့ၢ်တၢ်ရ့ဒိၣ် ပှၤခံခါန့ၣ် ပှၤလဲၤတဃ့လီၤဘၣ်. အဃိန့ၣ် ပဂဲၤထံဂဲၤကီၢ်ဆၢကတီၢ်ခဲ ပအ့ၣ်လိာ်ဆိးလိာ်သးလၢဟီၣ်ခိၣ်ဒီဖျၢၣ် ကအုကစွါလၢတၢ်သံတၢ်ပှၢ်ခဲန့ၣ် နီၣ်ဂံၢ်တၢ, ပှၤပာ်လုၢ်ပာ်ပှ့ၤတၢ်ကူၣ်ဘၣ်ကူၣ်သ့, ပှၤပာ်လုၢ်ပာ်ပှ့ၤကျိၣ်ဧိၤစ့ဧိၤ, ပှၤဟီၣ်ခိၣ်ဖိတသ့ၣ်ညါလိာ်လၢ တပာ်လုၢ်ပာ်ပှ့ၤလိာ်သးအဃိန့ၣ် ပပာ်ဒိၣ်ဟီၣ်ခိၣ်, ပပာ်ဒိၣ်ဟီၣ်ခိၣ်အတၢ်တထူးတၢ်တီၤ, အန့ၣ်န့ၣ် တမ့ၢ်အတၢ်နီတဂၤ, တမ့ၢ်ယတၢ်, တမ့ၢ်နတၢ်, တမ့ၢ်ယတၢ်, ပှၤဘၣ်တ့လီၤတၢ်တဂၤန့ၣ် အတၢ်ခဲလၢာ်လီၤ. နန့ၣ်အီၣ်အီၣ်ဝဲဒီးအ့ၣ်လိာ်သးဒီးသံ, မၤသံဝံၤနီၢ်ခိဒီးနီၢ်သးသံဃုာ်, မၤသံပှၤနီၢ်ခိဒီးပှၤနီၢ်သးသံဒီး လၢခံကတၢၢ်န့ၣ် တၢ်ဘူးတၢ်လဲပှၤဟ့ၣ်တၢ်ကအိၣ်ဝဲတဂၤလီၤ. အဆၢကတီၢ်ကဘၣ်လီၤ. အဃိန့ၣ် နမ့ၢ်သ့ၣ်ညါလၢပာ်ဒိၣ်နီၢ်ခိဒီး နဘၣ်ပာ်ဒိၣ်လၢသးလီၤ. သးအိၣ်မူလၢအပူၤ, သးကလၤအိၣ်မူလၢနီၢ်ခိအပူၤ, နီၢ်ခိအိၣ်မူလၢနီၢ်သးအပူၤ, လၢနီၢ်ခိအပူၤ. အဃိသတးန့ၣ်ဒီး ပဂဲၤထံဂဲၤကီၢ် ပဘၣ်ကွၢ်တၢ်မ့ၢ်ဃံးတၢ်မ့ၢ်ဘျဲး ယုၢ်တၢ်မ့ၢ်နုာ်, နမ့ၢ်ပာ်ဒိၣ်ယွၤ နဘၣ်ပာ်ဒိၣ်စ့ၢ်ကီးပှၤလၢနထံၣ်လၢနမဲာ်သ့, နထံၣ်လၢနမဲာ်နပာ်ဒိၣ် မ့ၢ်တသ့လၢနသးလဲၤပာ်ဒိၣ်ကစၢ်ယွၤအိၣ်ဖျဲၣ်, ကစၢ်ယွၤလၢပှၤနီၢ်ခိ လၢပှၤနီၢ်ခိပူၤနီၢ်သးပူၤလီၤ. နထးခိၣ်န့ၣ် ပယၤ ပယၤ နမၤဟီန့ၣ် မၤသံတၢ်ပူၤပူၤ, နမၤသံတၢ်န့ၣ် မၤသံယွၤတၢ်ဒီး တမ့ၢ်နကစၢ်တၢ်, နကစၢ်ဒၣ်လဲာ်န့ၣ် တမ့ၢ်နကစၢ်တၢ်, ကြၢးဆိကမိၣ်မးဘၣ်ညီ အဃိသတးန့ၣ် သ့ၣ်ညါလၢဟီၣ်ခိၣ်ကအုသွါအဆၢကတီၢ်န့ၣ် ယွၤကမၤတၢ်ဒၣ်ဝဲလီၤ. ခီဖျိလၢသုပာ်ဒိၣ်ကစၢ်ယွၤန့ၣ် ပာ်ဒိၣ်လၢထးခိၣ်လီၤ. သုတပာ်လုၢ်ပာ်ပှ့ၤလိာ်သုသးအဃိန့ၣ် မုၢ်စံၣ်ညီၣ်န့ၣ် ဘူးထီၣ်ဝဲလၢနၤနၤယၤယၤအဂီၢ်လံ. အဃိတၢ်သးဝံၣ်ဒၣ်, ဖဲနအိၣ်မူလၢဟီၣ်ခိၣ်ချၢခါ, မ့ၢ်နမၤတၢ်ဘါယွၤသးစ့ဧါ, မ့ၢ်နဃုန့ၢ်သးသမူလၢ စးခရံာ်အဂီၢ်လံဧါ. နမ့ၢ်တမၤလၢပှဲၤမူဒါ လၢစးခရံာ်အဂီၢ်နီတမံၤဘၣ်, မုၢ်စံၣ်ညီၣ်န့ၣ်တသးကညီၤနၤ, ဖဲမုၢ်လီၤပံကွံာ် လါကဲထီၣ်တၢ်သွံၣ်, ဖဲန့ၣ်တၢ်သးကညီၤဆၢကတီၢ်ပူၤကွံာ်, ဖဲန့ၣ်စံၣ်ညီၣ်ကွီၢ်ဒိၣ်တဂၤ ကသံကွၢ်ပှၤတဂၤဘၣ်တဂၤ, မ့ၢ်တုၤနၤနစံးဆၢအီၤသ့ဧါ. မ့ၢ်တုၤလၢ လၢသရၣ်ဖးဒိၣ်ပှၤန့ၣ်အိၣ်ဒ်န့ၣ်, နက့ၤကွဲလီၤမုၢ်လီၤယၢၤတအိၣ်လၢၤဘၣ်. လီၤမုၢ်လီၤယၢၤလၢကစံၣ်ညီၣ်တဲာ်န့ၢ်နတၢ်ဂ့ၢ်တအိၣ်ဘၣ်. နမၤန့ၢ်တၢ်ရဲၣ်ကီၢ်ခါန့ၣ် ယမၤဒီးတၢ်ရဲၣ်ကီၢ်ခါန့ၣ် ယၤဘျီန့ၣ် မ့ၢ်တုၤဖဲန့ၣ်လီၤန့ၣ်န့ၣ်, စံၣ်ညီၣ်တဲမ့ၢ်တဘၣ်လီၤဒ်န့ၣ်, နၤဒီးယၤဒ်န့ၣ် မ့ၢ်တဲလဲၤအီၤသ့ၣ်ညါဘၣ်လီၤန့ၣ်. အဃိသတးတၢ်လၢပအဲၣ်ဒိးတဲလၢတဟါနၣ်ရံၣ်ဝဲန့ၣ်နီၤ, ဒီပုၢ်ဒီဝဲၢ်မိၢ်ပၢ် သူၣ်က့သးပှၢ် ပခိၣ်ပနၢ်ခဲလၢာ်သ့ၣ်သုဧၢနီၤ, ကွၢ်ထံက့ၤနီၤ, ဃူလိာ်ဖိးလိာ်က့ၤ, အဲၣ်လိာ်ကွံလိာ်က့ၤနီၤ, ဆၢကတီၢ်ခဲတမ့ၢ်တၢ်မုာ်တၢ်ပၢၤဘၣ်နီၤ, သူၣ်ထီၣ်တနံၤကိးက့ၤတၢ်နာ်န့ၢ်လိာ်သး တၢ်အဲၣ်တၢ်ကွံတၢ်ဃူတၢ်ဖိး လဲၤသကိးက့ၤဃူဃူဖိးဖိးနီၤ ဒီးကွၢ်က့ၤတၢ်, ပှၤအိၣ်မူလၢဟီၣ်ခိၣ်ချၢက့ၤတစိၤတလီၢ်ဖိကိးဂၤဒဲး ပှၤတနီၤအဲၣ်ဒိးအိၣ်မူအိၣ်ဂဲၤဘၣ်, ထံၣ်ဘၣ်ကီမူခိၣ် မူခိၣ်တဘျုးယၤဖီခိၣ် ပအိၣ်လၢဟီၣ်ခိၣ်ဖျၢၣ်ယၤဖီခိၣ် မူခိၣ်န့ၣ် ပကွၢ်ဘၣ်တဂၤတဘျီတဂၤတဘျီ, လံာ်လီၣ်ဖျါဆၢဖးဒိၣ် 2 အဆၢဖိ 10 တဲ တၢ်နးတၢ်ဖှီၣ်လၢအကဘၣ်သုန့ၣ် ပျံၤအီၤနီတမံၤတဂ့ၤ. ကွၢ်ကွၢ် မုၣ်ကီၤလံၢ်န့ၣ် ကလ့ပစီသုဒီး ကလ့ပစီသုတနီၤဒီး သုကဘၣ်တၢ်နးတၢ်ဖှီၣ်န့ၣ် ဆံဆဲးသီလီၤ. အိၣ်နဲဆိနဲလၢနကလုၢ်တီတုၤနသံဒီး ယကဟ့ၣ်နၤလၢတၢ်မူအခိၣ်သလုးလီၤ. နလီၤကီတၢ်မူအခိၣ်သလုးဧါ. မ့တမ့ၢ်နလီၤကီတၢ်သံအခိၣ်သလုး အိၣ်လၢနၤနၤယၤယၤ ပတၢ်ဆိကမိၣ် ပတၢ်ပဲာ်ဖးနီၤဖးပူၤလီၤ. ဃူလိာ်ဖိးလိာ် ပှိၤထီၣ်ပှီၤထီၣ် လဲၤထီၣ်လဲၤထီ, ပတမ့ၢ်ပှၤဆံးဘၣ်, ပမ့ၢ်ပှၤတကမုာ်ဖးဒိၣ်လီၤ. သူၣ်ထီၣ်န့ၢ်က့ၤတၢ်နာ်န့ၢ်လိာ်သး, သူၣ်ထီၣ်က့ၤတၢ်အဲၣ်တၢ်ကွံ, သူၣ်ထီၣ်က့ၤတၢ်ဃူတၢ်ဖိး, လဲၤသကိးက့ၤဃူဃူဖိးဖိးန့ၣ် မ့ၢ်ယတၢ်ဆၢမုၢ်လၢ် ယတၢ်ဆၢဂ့ၤဆၢဝါဘၣ်ယပှၤကလုာ်လီၤ. မ်တၢ်တံတၢ်တီကစၢ်ယွၤလၢသ့တၢ်လၢာ် ဒီးပၢမူခိၣ်ပၢဟီၣ်ခိၣ်အစိၤစိၤဃၣ်ဃၣ်တဂၤ, သးတမံၤသးအိၣ်လၢယ့ၣ်ၡူးခရံာ်ပူၤန့ၣ် ကလီၤဘၣ်လၢယခိၣ်ယနၢ် ပဒိၣ်ပပှၢ် ထံဖိကီၢ်ဖိသူၣ်က့သးလၢအပူၤ, ဒိၣ်ပၢၢ်လၢအဆံးကတၢၢ်တဂၤ တၢ်အိၣ်မူအိၣ်ဂဲၤအပူၤ, ဒုးကပီၤထီၣ်က့ၤယပှၤကလုာ်အမဲာ်, ဒုးထံၣ်ထီၣ်က့ၤယပှၤကလုာ်အတၢ်ဟီၣ်တၢ်ယၢၤ, ဒုးနၢ်ဟူက့ၤယပှၤကလုာ်အတၢ်ကီတၢ်ခဲဒီး သးလၢအကိးဒံးလၢာ်မးဒ်လၢကလီၤပှံၤက့ၤဒ်တၢ်ဖုတၢ်ညၣ် ကသိၣ်ထီၣ်က့ၤသကိးတၢ်ဃူတၢ်ဖိးတၢ်ထဲသိးတုၤသိးန့ၣ်မ့ၢ် ယတၢ်ဆၢဂ့ၤဆၢဝါယပှၤကလုာ်ဒီး ယတၢ်ဆၢထံၣ်ဆၢနၢ်ဟူဘၣ်ယပှၤကလုာ်လၢကအိၣ်ဒီးတၢ်မၤနၢၤတၢ်ဃူတၢ်ဖိးန့ၣ် မ့ၢ်ယတၢ်ဆၢမုၢ်လၢ် ဒီးယတၢ်ဆၢထံၣ်ဘၣ်နီၢ်နီၢ်လီၤ. မ်ယွၤဆိၣ်ဂ့ၤဘၣ်ယပှၤကလုာ်လၢကွၢ်တၢ်လၢ social media တဂၤလၢကိးနီၢ်ဂၤဒဲးန့ၣ်တက့ၢ်. သုဆ့ၣ်နီၤသုကဘၣ်ဆိၣ်ဂ့ၤလၢယွၤလီၤ. သုဆၢထၢၣ်သုကဘၣ်ဆိၣ်ဂ့ၤလၢယွၤ, စုစ့ၣ်ယွၤကဆိၣ်ဂ့ၤ, စုထွဲယွၤကဆိၣ်ဂ့ၤ, လီၢ်ခံယွၤကဆိၣ်ဂ့ၤ, မဲာ်ညါယွၤကဆိၣ်ဂ့ၤ, ကလီၤလၢသုဖိစိၤလံၤစိၤ, သုလံၤစိၤလၤစိၤတုၤလၢတၢ်လၢတၢ်ပှဲၤသုန့ၣ်တက့ၢ်. တၢ်ဘျုး.